ပစံးဘျုးက့ၤကစၢ်ယွၤ လၢပချုးန့ၢ်ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, လၢပကမၤလိဘၣ်ကစၢ်ယွၤအကလုၢ်ကထါအဃိဒီး, မ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအစိၤစိၤဃၣ်န့ၣ်တက့ၢ်. အဆိဆၢဂ့ၤစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဂၤဒဲး လၢဟဲဒီးမၤလိကစၢ်ယွၤအကလုၢ်ကထါ လၢသရိာ်ပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢ Zoom meeting အပူၤမ့ၢ်ဂ့ၤ, လၢ Facebook Live အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, ဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မိၢ်ပၢ်တနီၤ ဒီးသရၣ်သမါတနီၤ, ဒီပုၢ်ဝဲၢ်တနီၤလၢ မၤလိသကိးကစၢ်ယွၤအကလုၢ်ကထါဒ်န့ၣ်ဒီး, တနီၤန့ၣ်ကမ့ၢ်ဝဲဒၣ်ဂီၤလၢအဂ့ၤ, တနီၤန့ၣ်ကမ့ၢ်နံၤလၢအဂ့ၤ, ဒီးတနီၤန့ၣ်ကမ့ၢ်လၢဟါလၢအဂ့ၤန့ၣ်လီၤ. တၢ်အဆၢကတီၢ်န့ၣ်န့ၣ်ဒီး ပကရူၢ်သကိးဝဲဒၣ် ပမီထိၣ်လၢအမ့ၢ်ဝဲဒၣ် 1 ၡမူၤအ့လးအဆၢဒိၣ် 12 အဆၢဖိ 24 ကိးဂၤဒဲးန့ၣ်တက့ၢ်. 1 ၡမူၤအ့လးအဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. အဆိန့ၣ်န့ၣ်ဒီး ပကကွဲမုာ်ကစၢ်ယွၤ ဘါထုကဖၣ်, ဒီးပကသးဝံၣ်သကိးဝဲဒၣ်ပမီထိၣ်လၢအမ့ၢ်ဝဲဒၣ် လံာ်သးဝံၣ် အကဘျံးပၤတၢ အိးထီၣ်ဃာ်ပာ်စၢၤ ပသးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဝံၤဒီး ပက့ၤလီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. ဘါထုကဖၣ်. ပပၢ်စီဆှံသးဘိယွၤဧၢ, တၢ်ဘျုးဒိၣ်မးလီၤ. နဆိၣ်ဂ့ၤပှၤ, နပာ်မူပှၤ, နဟ့ၣ်ပှၤတၢ်မူအသါ, ဒီးနကတဲာ်ကတီၤန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, လၢပကမၤလိဘၣ်ကစၢ်ယွၤအကလုၢ်ကထါအဃိဒီးတၢ်ဘျုးဒိၣ်မးန့ၣ်လီၤ. ပဃ့ကညးလၢကစၢ်သးဘိယွၤကပၢပၢၤက့ၤပသူၣ်ပသးပတၢ်ဆၢကတီၢ်ဒီးပနီၢ်ခိနီၢ်သးတက့ၢ်. ကစၢ်ယွၤအကလုၢ်ကထါလၢပကနၢ်ဟူဘၣ်ဟဲခီဖျိလၢ ပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီး, ကစၢ်ကဖှူအီၤလၢကစၢ်သးမုၢ်စီဆှံ, ဒီးကစၢ်သးဘိယွၤအကလုၢ်ကထါလၢပကနၢ်ဟူဘၣ်သ့ၣ်တဖၣ်စ့ၢ်ကီးန့ၣ်ဒီး, ပတူၢ်လိာ်အီၤကသ့, ပတူၢ်လိာ်အီၤကန့ၢ်, ဒီးပကဒိးန့ၢ်ဘၣ်စ့ၢ်ကီးသးအဂံၢ်ဘါလၢလၢပှဲၤပှဲၤ, လၢပကမ့ၢ်ပှၤလၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး, မူဒီးသူၣ်လီၤပတၢ်စူၢ်တၢ်နာ်အဂံၢ်ယီယီ, ဒီးလဲၤခီဖျိကဒီးမုၢ်နံၤမုၢ်သီသ့ၣ်တဖၣ်လၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤ, တၢ်ဆၢအိၣ်မူလၢကစၢ်ယွၤအခီၣ်ထံးမဲာ်ညါ, တၢ်ဆၢရ့ဒီးယွၤဘူးဘူးတံၢ်တံၢ်လၢပကဒိးန့ၢ်ဘၣ်စ့ၢ်ကီး, တၢ်သးမံသးမုာ်တၢ်ဂၢၢ်တၢ်ကျၢၤကသ့ဝဲအဂီၢ်, ဆိၣ်ဂ့ၤက့ၤနကလုၢ်ကထါလၢမုၢ်ဟါနၣ်ရံၣ်ဒီးဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ် လၢပာ်ဖှိၣ်ထီၣ်သကိးသးကိးဂၤဒဲး, တၢ်ဆၢကတီၢ်လၢပကဘၣ်လဲၤခီဖျိဒီးမၤလိစ့ၢ်ကီးတၢ်, ပဒိးပၢဒိးအလီၢ်က့ၤပနီၢ်ခိနီၢ်သး, ပဒိးပၢဒိးအလီၢ်က့ၤပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါဆူကစၢ်အစုပူၤန့ၣ်လီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ပကဂဲၤဆၢထၢၣ်ဒီးသးစံးထီၣ်ပတြၢၤကိးဆၢဒဲး. တၢ်အိၣ်ဖှိၣ်ဒိၣ်မးန့ၣ်လီၤ. စံးဘျုးက့ၤယွၤပှၤဂီၢ်မုၢ်ကိးဂၤဒဲးလၢသးစံးထီၣ်ပတြၢၤကစၢ်ယွၤန့ၣ်လီၤ. ခဲအံၤပက့ၤလီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. ပကစၢ်ခရံာ်သးဘိ အဝဲဒၣ်ဒ် အိၣ်ဒီးအတၢ်ဂၢၢ်တၢ်ကျၢၤ, အိၣ်ဒီးအတၢ်မၤနၢၤ, အိၣ်ဒီးအတၢ်လၢတၢ်ပှဲၤထီဘိအဃိဒီး ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကစၢ်ခရံာ် မ့ၢ်ဟ့ၣ်ဘၣ်ဖုး Bible study တဟါညါအံၤ, ဒီးမ့ၢ်ဆၢထၢၣ်ဘၣ်ဖုးလၢတၢ်မဲာ်ညါဒ် တၢ်လၢကတဲပှၤဒ်မ့ၢ်ဝဲဒၣ်ပာ်သုသးမုာ်မုာ် ယမၤနၢၤဟီၣ်ခိၣ်လံ. အဂ့ၢ်ဒ်လဲၣ်, တနံၤအံၤပဝဲသ့ၣ်တဖၣ် တၢ်အိၣ်သးတၢ်မၤအသးသ့ၣ်တဖၣ် ဒီးတၢ်လၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အဘူးကတၢၢ်, ပမ့ၢ်ကွၢ်ဝဲဒၣ်ခဲအံၤန့ၣ် ကိတိာ်ခိၣ်ကျၢၢ်လၢကီၢ်အမဲရကၤ အဝဲစုမုၢ်ကျၢၢ်ဆဲးလီၤဝဲဒၣ် ပှၤထံကီၢ် 12 ဘ့ၣ်အကျါ ပထံပကီၢ်အံၤစ့ၢ်ကီး လဲၤနုာ်လီၤဝဲထံကီၢ်လ့ၤတက့ၢ်, စီၤရီၤတသ့ဘၣ်. အဃိန့ၣ်ပကွၢ်ဝဲဒၣ် တနံၤညါအံၤ လၢတၢ်အကပၤကပၤ ပထံၣ်ဘၣ်ဝဲဒၣ်တၢ်မၤအသးဒ်လဲၣ်န့ၣ် ပကဲထီၣ်ဝဲဒၣ် ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢန့ၣ်တခီ လံတနီၤ, အဃိန့ၣ် ပထံၣ်ဘၣ်ဝဲဒၣ် တၢ်မၤအသးဒ်န့ၣ် လၢပစိၤခဲအံၤတမ့ၢ်ဘၣ်န့ၣ် လၢလံာ်စီဆှံအပူၤ တဲကးမ့ၢ်တၢ်လၢပဘၣ်ဟံးန့ၢ်တၢ်မၤလိလီၤ. အဃိယဆိကမိၣ်မ့ၢ်လံာ်စီဆှံတဘ့ၣ်မ့ၢ်တအိၣ်န့ၣ် တနံၤညါအံၤပဝဲသ့ၣ်တဖၣ်ပကဂဲၤဆၢထၢၣ် လၢတၢ်မနုၤလဲၣ်ဘၣ်ပဆိကမိၣ်က့ၤတဘၣ်ဘၣ်. ခဲပကဖးကွၢ်လံာ်စီဆှံ လၢတဟါညါပကဟံးန့ၢ်သကိးအီၤ, ဒီးဆီဒၣ်တၢ် ဖဲ 1 မိၤၡ့ အဆၢဖးဒိၣ် 50 အဆၢဖိ 15 တုၤလၢ 20, ဒီးပဒ့မုၣ်စ့ၢ်ကီးအဆၢမံပျ့ၤ ဝဲဒၣ်မံထိဒံးဘၣ်ပှဲၤလၢအလံာ်စီဆှံတပာ်ဒံးဘၣ် သ့ၣ်ညါဘၣ်စ့ၢ်ကီး ကဖးဘၣ်စ့ၢ်ကီး ကစၢ်အကလုၢ်ကထါလၢဟးထီၣ်ဆၢကတီၢ်နၣ်ရံၣ်အံၤန့ၣ်လီၤ. ကဲ, ပမ့ၢ်ထံၣ်ဘၣ်ဖုး 1 မိၤၡ့ဒ်ဆိ ပအိးထီၣ်တၢ်ကီတၢ်ခဲတမ့ၢ်ကိၣ်ထဲန့ၣ်ဘၣ်. 1 မိၤၡ့ အဆၢဖးဒိၣ် 50 အဆၢဖိ 15 တုၤလၢ 20 တဲဝဲဒၣ်ဒ်လဲၣ်. ဒီးစီၤယိၤသးအဒီပုၢ်ဝဲၢ်တဖၣ် ထံၣ်ဘၣ်ဝဲလၢအပၢ်သံလံ, ဒီးစံးဝဲဒၣ်, ဘၣ်တဘၣ် စီၤယိၤသးကမၤအၢမၤနးပှၤ, ဒီးကမၤအၢဆၢပှၤလၢကယဲၢ်တၢ်အၢ လၢပမၤအီၤသပှၢ်တၢၢ်လီၤ. ဒီးမၢလီၤအကလူးဆူစီၤယိၤသး, ဒီးစံးဝဲဒၣ်, နပၢ်တချုးသံဒံးဘၣ်ဒီး မၤလိာ်ဝဲ, ဒီးစံးဝဲဒၣ်, သုဘၣ်စံးဘၣ်စီၤယိၤသးဒ်အံၤ, လၢ်သးကညီၤ နဒီပုၢ်ဝဲၢ်အတၢ်ကမၣ်, ဒီးအတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, မၤအၢတ့ၢ်နၤလီၤ. ဒီးခဲကနံၣ်အံၤ, လၢ်နပၢ်ယွၤအခ့အပှၤအတၢ်ကမၣ်တက့ၢ်. ဒီးတုၤအကတိၤတၢ်ဒီး, ဒီးစီၤယိၤသးအမဲာ်ထံလီၤဝဲလီၤ. ဒီးအဒီပုၢ်ဝဲၢ်လဲၤစ့ၢ်ကီးဝဲ, ဒီးထိၣ်လီၤပှီၤအသးလၢအမဲာ်ညါ, ဒီးစံးဝဲဒၣ်, ကွၢ်ကွၢ်, ပမ့ၢ်နကုၢ်နပှၤလီၤ. ဒီးစီၤယိၤသးစံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်လၢယွၤအလီၢ်စ့ၢ်ကီးဧါ. သုဝဲဒၣ်အံၤ, သုကူၣ်ထီၣ်တၢ်အၢလၢယဂီၢ်လီၤ. မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤ, ဒ်သိးအကမၤတၢ်ဒ်လၢမုၢ်မဆါတနံၤအံၤအသိး, လၢအကဒုးမူဒံးပှၤဂီၢ်မုၢ်အါအါကလဲာ်အဂ့ၢ်လီၤ. ပမ့ၢ်ကွၢ်ဝဲဒၣ် လံာ်စီဆှံ တနံၤညါအံၤလၢ ဒူၣ်ဖိထၢဖိ တုၤပၢ်တဂၤအံၤတအိၣ်လၢၤ, ပထံၣ်ဘၣ်လၢတၢ်မနုၤလဲၣ်, တၢ်ဒီတဒၢ, တၢ်ဘံၣ်တၢ်ဘၢ, ဝံၤတဒဲး, အဝဲသ့ၣ်ဘၣ်ယိၣ်လီၤအသးဒိၣ်မး, ဒီးပထံၣ်ဘၣ်လၢဒူၣ်ဖိထၢဖိတဒူၣ်လၢလီၢ်မုၢ်ပြံပြါ လၢအါကိးဝဲဒၣ်အပၢ်အံၤန့ၣ်, တုၤအပၢ်အံၤသံဒီး သးအါကိးမတၤလဲၣ်. ဘၣ်မနုၤလဲၣ်န့ၣ် လၢအပၢ်အမဲာ်သၣ်အဃိ, အဝဲသ့ၣ်ဟဲပိာ်ဝဲဒၣ်အပၢ်ခံလီၤ. သ့ၣ်ညါဝဲအဝဲသ့ၣ်တၢ်ကမၣ်, ဘၣ်ဆၣ်တၢ်လၢယဘၣ်သူၣ်ဘၣ်သး စီၤယိၤသးတဲဝဲဒၣ်, ယမ့ၢ်ကစၢ်ယွၤ လၢကစံၣ်ညီၣ်ပၢတၢ် တမံၤဘၣ်တမံၤန့ၣ် ယတမ့ၢ်ဘၣ်. မ့မ့ၢ်ပဝဲသ့ၣ်တဖၣ်ပကူၣ်တၢ်အၢသ့, မ့မ့ၢ်တၢ်လၢတၢ်အၢလၢပကူၣ်န့ၣ် ကစၢ်ယွၤဒုးကဲထီၣ်လၢ တၢ်ဂ့ၤခဲလၢာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပအဲၣ်ဒိးမၤလိသကိးဝဲဒၣ် ကစၢ်ယွၤ မ့ၢ်ကစၢ်ယွၤလၢအိၣ်ဒီးတၢ်ကတဲာ်ကတီၤ, အိၣ်ဒီးတၢ်သုးတၢ်ကျဲၤသ့ၣ်တဖၣ် လၢဒူၣ်ဖိထၢဖိလၢအိၣ်မူပြံပြါ ဘၣ်ကွၢ်ဆၢၣ်မဲာ်ဒီး တၢ်ပျံၤတၢ်ဖုးသ့ၣ်တဖၣ်အံၤ အဂီၢ်ထီဘိလၢအမၤတၢ်ဂ့ၤန့ၣ်လီၤ. နံၣ်ထါညါအံၤ ပကမၤလိသကိးဝဲဒၣ် ကစၢ်အကလုၢ်ကထါအံၤန့ၣ်လီၤ. တၢ်လၢပှၤဟီၣ်ခိၣ်ဖိဒုးကွၢ်တၢ် ဒီးကစၢ်ယွၤအတၢ်ကွၢ်တဒ်သိးဘၣ်. ဒ်သိးပမ့ၢ်ကွၢ်ဝဲဒၣ် ပှၤလၢကမၤစၢၤဝဲဒၣ် ပှၤဒိးတ့ဒိးဖျီအသးလၢကခွဲ cake အဝဲသ့ၣ်ကွၢ်ဝဲဒၣ်လၢမံစိာ်ဖးစိာ်, ဒီးပှၤလၢကဆှၢတၢ်န့ၣ် ကွၢ်ဝဲဒၣ်လၢမိၢ်ပၢ်လၢတၢ်မနုၤလဲၣ်, အိၣ်ဒီးတၢ်အခီပညီန့ၣ် ခံခီယာ်ဘၣ်လၢလၢပှဲၤပှဲၤ, အကါဒ်ပှၤကညီကွၢ်ဝဲဒၣ်. ဘၣ်ဆၣ်ပမ့ၢ်ကွၢ်တနံၤညါအံၤ စီၤယိၤသးအဒီပုၢ်ဝဲၢ်သ့ၣ်တဖၣ်အမိၢ်တအိၣ် အပၢ်တအိၣ်လၢနီတဂၤဘၣ်. ပမ့ၢ်တဲဝဲဒၣ်အဝဲသ့ၣ်မ့ၢ်ဒၣ် broken family လီၤ. ဘၣ်ဆၣ်တနံၤညါအံၤ broken family လၢအိၣ်ဝဲဒၣ်လၢတခီထံတခီကီၢ်, အဝဲသ့ၣ်ကဘၣ်ဂဲၤဆၢထၢၣ်ဒ်လဲၣ်န့ၣ် စီၤယိၤသးပာ်ဖျါထီၣ်ဝဲဒၣ် ယွၤမၤဂ့ၤတၢ်လၢသုကမူဒံး လၢတနံၤညါအံၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မ့ၢ်ကွၢ်လၢလံာ်စီဆှံအပူၤန့ၣ် broken family သ့ၣ်တဖၣ်လၢကစၢ်ယွၤသူက့ၤအီၤ အိၣ်ဂီၢ်မုၢ်ဂီၢ်ပၤကျါန့ၣ် ဖဲပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် လီၤဆီဒၣ်တၢ်လၢလွံၢ်မိၤၡ့ အဆၢဖးဒိၣ် 27, ဖဲန့ၣ်ပကထံၣ်ဘၣ်ဝဲဒၣ် ဒူၣ်ဖိထၢဖိတဒူၣ် အဝဲသ့ၣ်စ့ၢ်ကီးအပၢ်တအိၣ်လၢၤ လွံၢ်မိၤၡ့အဆၢဖးဒိၣ် 27 အဆၢဖိ 1 န့ၣ် ပကထံၣ်ဘၣ်ဝဲဒၣ် စီၤစလၤဖဃၤ အဝဲအိၣ်ထဲဖိမုၣ်လီၤ. အဖိခွါတအိၣ်, လၢလံာ်စီဆှံပူၤန့ၣ် မ့ၢ်ကွၢ်ဖဲယဲၢ်မိၤၡ့ 21 န့ၣ် ပှၤလၢအဖိခွါဒိၣ်န့ၣ် ကဘၣ်န့ၢ်တၢ်န့ၢ်သါလီၤ. အဝဲသ့ၣ်ဒီပုၢ်ဝဲၢ်အဖိခွါတအိၣ်ဘၣ်ဆိဒီး ခီပညီမံၤတဖျၢၣ်အံၤကလီၤဟးမၢ်ကွံာ်လီၤ. မံၤလၢအမ့ၢ်စီၤစလၤဖဃၤအံၤန့ၣ် ခီဖျိလၢအဖိခွါတအိၣ်အဃိဘၣ်မလဲၣ်, အဝဲသ့ၣ်တၢ်န့ၢ်သါဒီးတမ့ၢ်ကအိၣ်ဘၣ်, ဒီးမံၤတဖျၢၣ်အံၤကလီၤတုာ် ခီဖျိလၢအဝဲသ့ၣ်အဖိခွါတအိၣ်ဘၣ်လီၤ. ဘၣ်ဆၣ်ပထံၣ်ဘၣ်လၢပှၤဒီပုၢ်ဝဲၢ်မုၣ်ယဲၢ်ဂၤ လၢအမ့ၢ်ဝဲဒၣ် နီၢ်မၤလၤ, နီၢ်နိအၤ, နီၢ်ဃးကလၤ, နီၢ်မံလကၤ, ဒီးနီၢ်တံရစးသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် လဲၤဃ့တၢ်ခွဲးတၢ်ယာ်လၢစီၤမိၤၡ့အအိၣ်, စီၤမိၤၡ့ဧၢ, ပဒီပုၢ်ဝဲၢ်အပိာ်ခွါတအိၣ်ဘၣ်, အဃိန့ၣ်ပပၢ်အမံၤကဟးမၢ်ကွံာ်ဧါ. နသးသံကွၢ်န့ၢ်ပှၤလၢကစၢ်ယွၤ, မ့ၢ်ပှၤဒီပုၢ်ဝဲၢ်လၢအပိာ်ခွါတအိၣ်န့ၣ် န့ၢ်သါတၢ်တသ့ဧါ. ဖဲန့ၣ်ပမ့ၢ်ကွၢ်ဝဲဒၣ် စီၤမိၤၡ့ဘါထုကဖၣ်လၢကစၢ်ယွၤ, ဒီးကစၢ်ယွၤ တဲအီၤဟ့ၣ်လီၤအဝဲသ့ၣ်လၢအတၢ်န့ၢ်သါန့ၣ်တက့ၢ်. အဃိကစၢ်ယွၤကိးဂၤ broken family ဒူၣ်ဖိထၢဖိလၢအိၣ်တခီက့တခီပၤ, တၢ်သိၣ်တၢ်သီမ့ၢ်အိၣ်ဒ်အံၤဘၣ်ဆၣ်, အဝဲမ့ၢ်ကစၢ်ယွၤတဂၤလၢသူၣ်အိၣ်သးအိၣ်ပှၤအဃိန့ၣ် ပကဖးလံာ်စီဆှံတနီၤ, ယၡါယၤအဆၢဖးဒိၣ် 51 အဆၢဖိ 12 ဖးကွၢ်, တနံၤညါအံၤပှဲၤလၢ ပအိၣ်ဒီးသးသယုၢ်သညိ အိၣ်ဒီးဘၣ်အိၣ်ယံၤလိာ်သး ဒူၣ်ဖိထၢဖိသ့ၣ်တဖၣ် တနီၤဟံၣ်တမုာ်ဃီတပၢၤ တနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ် တနီၤထံဒိၣ်ခိၣ်ယွၤ တနီၤတၢ်ဒုးတၢ်ယၤ လၢဘၣ်အိၣ်ယံၤလိာ်သးတဂၤဒီးတဂၤအံၤန့ၣ်, တနံၤညါအံၤ ကစၢ်တၢ်အၢၣ်လီၤအိၣ်ဝဲဒၣ်ဖဲ ယၡါယၤ 51 အဆၢဖိ 12 တဲဝဲဒၣ်ဒ်လဲၣ်, ယဲဒၣ်ယၤအံၤ, ယမ့ၢ်ပှၤလၢအမၤမုာ်ထီၣ်က့ၤသုလီၤ. ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢ ယမ့ၢ်ယွၤလၢအမၤမုာ်ထီၣ်က့ၤသုလီၤ. ကွၢ်ကဒီးဖဲယၡါယၤအဆၢဒိၣ် 54 အဆၢဖိ 4 တုၤလၢ 6 န့ၣ် တဲကဒီးဝဲဒၣ်ဒ်လဲၣ်, ဖဲပကထံၣ်ဒီးဒၣ် ယၡါယၤ 54, 4 တုၤလၢ 6 တဲလဲၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, နမဲာ်တဆှးဘၣ် ဒီးပာ်ဆှးနမဲာ်တဂ့ၤ. အဂ့ၢ်ဒ်အံၤ, တၢ်တဒုးမဲာ်ဆှးနၤဘၣ်. အဂ့ၢ်ဒ်အံၤ, နသးစၢ်အမဲာ်ဆှးန့ၣ် နကသးပ့ၤနီၣ်, ဒီးတၢ်ဒုၣ်ဒွဲၣ်နအိၣ်မုာ်ကမဲန့ၣ် နကသးပ့ၤနီၣ်, ဒီးနတသ့ၣ်နီၣ်ထီၣ်လၢၤဘၣ်လီၤ. အဂ့ၢ်ဒ်အံၤ, ပှၤလၢအတ့လီၤနၤတဂၤန့ၣ် မ့ၢ်နဝၤလီၤ. အမံၤမ့ၢ်တၢ်သုးမုၢ်ဂီၢ်မုၢ်အယွၤလီၤ. ဒီးပှၤလၢအပှ့ၤက့ၤနၤတဂၤန့ၣ် မ့ၢ်အံၣ်စရ့လးအတၢ်စီဆှံတဂၤလီၤ. ဒီးတၢ်ကကိးအီၤလၢဟီၣ်ခိၣ်ဒီဘ့ၣ်ညါအကစၢ်လီၤ. ပမ့ၢ်ဆၢဖးန့ၣ်တဲ, အဂ့ၢ်ဒ်အံၤ, ဒ်ပိာ်မုၣ်လၢတၢ်လဲၤသဒၣ်အီၤ, ဒီးဘၣ်တၢ်နးတၢ်ဖှီၣ်လၢအသးကံၢ်ပူၤအသိးန့ၣ်, ယွၤကိးက့ၤလံနၤ, ဒီးဒ်မါတဂၤလၢအန့ၢ်ဝၤလၢအသးစၢ်အသိးန့ၣ်လီၤ. အဂ့ၢ်ဒ်အံၤ, ယွၤစံးတ့ၢ်ဝဲ, ကဘၣ်တၢ်ပာ်မၤအီၤလီၤ. ကဲ ယမိၢ် ဟဲအုၣ်သးတဘျီတၢ်လၢယမၤန့ၢ်တၢ်ဂံၢ်တၢ်ဘါ, သးဝၤသံ, သးစီၣ်ဘျီ သးဝၤတအိၣ်လၢၤဘၣ်. ကစၢ်ယွၤဧၢ, နကအံးထွဲကွၢ်ထွဲပှၤဒ်လဲၣ်, သးအိးထီၣ်လံာ်စီဆှံ, ဒီးသးလဲၤထံၣ်ဝဲဒၣ်လၢယၡါယၤအဆၢဒိၣ် 54 အဆၢဖိ 5, အဂ့ၢ်ဒ်အံၤ, ပှၤလၢအတ့လီၤနၤန့ၣ် မ့ၢ်နဝၤလီၤ. သးစီၣ်သးဝၤသံလၢဆၢသးကစၢ်ယွၤလၢမ့ၢ်သးဝၤဘၣ်မနုၤလဲၣ် မးတသံနီတဘျီန့ၣ်, အဃိပဝဲ လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်မဲာ်ညါထါညါအံၤန့ၣ်, ဘၣ်သ့ၣ်သ့ၣ် ဒ်စီၤယိၤသးအဒီပုၢ်ဝဲၢ်သ့ၣ်တဖၣ်ပျံၤတၢ်, မ့ၢ်ဘၣ်အိၣ်မူက့ၤဒ်လဲၣ်, ဒီပုၢ်ဝဲၢ်သ့ၣ်တဖၣ်အိၣ်လၢတၢ်အိၣ်တဆါမၠးအိၣ်တဆါ, ပှၤလၢပှၤဟးကိးအီၤသ့ၣ်တဖၣ်တအိၣ်လၢၤဘၣ်, ဒ်န့ၣ်အသိးတၢ်အိၣ်သးဆၢကတီၢ်ခံလၢမ့ၢ်တၢ်လၢဃံးစ့ၢ်ကီးခဲ, ဒီးတကးဒံးဘၣ် တၢ်လဲၤတၢ်က့ၤသ့ၣ်တဖၣ်စ့ၢ်ကီးကီခဲဆၢကတီၢ်အံၤန့ၣ်, ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤတလဲၤသဒၣ် ဒူၣ်ဖိထၢဖိသ့ၣ်တဖၣ် လၢအိၣ်မုာ်ပြံပြါ လၢအိၣ်လၢတၢ်လီၢ်အါပူၤအါတီၢ်အံၤဘၣ်န့ၣ်, တနံၤညါအံၤ ပကမၤလိသကိးတၢ်ဂ့ၢ်သၢထံၣ် လၢတၢ်မၤလိလံာ်စီဆှံအံၤန့ၣ်လီၤ. ပှၤကွဲးဒၣ်တဂၤအံၤ အဝဲကွဲးဒၣ် magazine တခါအံၤ တဲဒၣ်ခီဖျိလၢသးကဲထီၣ်ဘၣ်ဒၣ် broken family, သးမ့ၢ်ဒၣ်ဒူၣ်ဖိထၢဖိလၢမိၢ်တအိၣ်ပၢ်တအိၣ်, သးကဲထီၣ်ဘၣ်ဖိၣ်ဃဲ, ဖဲန့ၣ်န့ၣ် သးပျၢၤဘၣ်တၢ်လၢကစၢ်ယွၤအိၣ်သၢမံၤ. အဃိပဝဲသ့ၣ်တဖၣ် အညါအံၤလၢပအိၣ်လၢကစၢ်ယွၤအမဲာ်ညါအံၤန့ၣ်, မ့ၢ်ပပျၢၤဘၣ်ကစၢ်ယွၤဒ်လဲၣ်န့ၣ် တဟါညါအံၤ ပကမၤလိသကိးဒ်လံာ်စီဆှံနဲၣ်ပှၤအသိးန့ၣ်တက့ၢ်. တၢ်တၢတခါ လၢအဝဲပျၢၤဘၣ်ဝဲဒၣ် လၢမ့ၢ်ဝဲဒၣ် ကစၢ်ယွၤ လၢအဘျုးဒိၣ်ဝဲတဂၤအံၤန့ၣ်, ဖဲသးဘၣ်လဲၤခီဖျိဝဲဒၣ် တၢ်လီၤမုၢ်လီၤဖး, တၢ်လီၤမုၢ်လီၤမၢ် တၢ်ဆီၣ်သနံးန့ၣ်, အဘျုးတခါန့ၣ် ဒိၣ်ဒၣ်ထီဘိ, ဒီးလၢပှဲၤဒၣ်ထီဘိလီၤ. အဃိန့ၣ် ပကကွၢ်လံာ်စီဆှံတနီၤ လၢတဟါညါအံၤ ယွၤအဘျုးဒိၣ်ဝဲလီၤ, ယွၤအဘျုးဒိၣ်ဝဲလီၤ. ပကထံၣ်ဘၣ်ဝဲဒၣ် လၢပဖးလံာ်စီဆှံတဟါသ့ၣ်တဖၣ်အံၤ ခဲလၢာ်ခဲဆ့ လၢပကထံၣ်ဘၣ်န့ၣ်လီၤ. အ့းဖ့းစူး အဆၢဖးဒိၣ် 2 အဆၢဖိ 8 ဒီး 9, အအံၤမ့ၢ်လံာ်စီဆှံလၢပအဲၣ်အီၤဒိၣ်မးလီၤ. ဘၣ်ဃးဒီးတၢ်မနုၤလဲၣ်, ဘၣ်ဃးဒီးတၢ်အုၣ်က့ၤခီၣ်က့ၤ, ကစၢ်ယွၤအဘျုးန့ၣ် ဒိၣ်ဝဲဒၣ် လၢပဝဲသ့ၣ်တဖၣ်ပဂီၢ်ဒိၣ်မး, တုၤဒၣ်လဲာ်လၢပမ့ၢ်ကွၢ် အ့းဖ့းစူး အဆၢဖးဒိၣ် 2 အဆၢဖိ 8, 9 န့ၣ် ဖဲန့ၣ် ပမ့ၢ်ဖးဒီး ပကထံၣ်ဘၣ်ဝဲတၢ်မနုၤလဲၣ်. ကဲ ပကဖးကွၢ်တဲဒၣ်ဒ်လဲၣ်. အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤ သုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. အဃိန့ၣ် တနံၤညါအံၤ ကစၢ်ယွၤအဘျုး ပသးအံၤပာ်ကစၢ်အဘျုးအဖှိၣ် မ့ၢ်အါအါမုာ်မုာ်ဒိၣ်ဒိၣ်. တၢ်လၢပာ်ကစၢ်တၢ်သးဝံၣ်န့ၣ် တမ့ၢ်ဝဲဒၣ်ပှၤအီၣ်မ့ၤတၢ်သးဝံၣ်ဘၣ်. ပှၤပလဲၤထီၣ်လံာ်စီဆှံကၠိခါပကနၣ်, ပှၤမ့ၢ်ဒိၣ်ထီၣ် 7 နၣ်ရံၣ်တခီ အဒိၣ်ထီၣ်ဒၢလဲၣ် မ့ၢ်ပာ်ကစၢ်အဘျုးအဖှိၣ် ပစ့တဝ့ၢ်စါလၢာ်, အိၣ်ဒၣ်ညါအံၤထံဒီးမ့ၢ်ကွၢ်ယွၤ, ဘၣ်ဆၣ်မ့ၢ် တၢ်ဘျုးပာ်ဧၢ, အန့ၣ်ဒ်ကသူပာ် အနီၢ်စပလဲ ပှၤပလဲၤဘျီဘျီဒ်န့ၣ်လီၤ. ဆိုတော့ တနံၤအံၤတၢ်လၢဘၣ်ပာ်သူၣ်ပာ်သးအီၤန့ၣ် ကစၢ်ယွၤအဘျုး လၢတၢ်လၢနတကြၢး တၢ်အုၣ်က့ၤခီၣ်က့ၤန့ၣ် နကျဲးစၢးမၤတန့ၢ်န့ၣ်, ဘၣ်ဆၣ်တနံၤညါအံၤတၢ်အထီကတၢၢ်တခါလၢပှၤကညီဟ့ၣ်တသ့န့ၣ်မ့ၢ်တၢ်အုၣ်က့ၤခီၣ်က့ၤလီၤ. အခဲအံၤ ပဝဲသ့ၣ်တဖၣ် ဖိသ့ၣ်တဖၣ်လၢပထောက်ခံအီၤ လၢပအုၣ်ခီၣ်ပသးလၢအဝဲသ့ၣ်တဖၣ်အဂီၢ်န့ၣ်, ဖိတဂၤအံၤန့ၣ် ဒ်သိးကထီၣ်ဘၣ်ကၠိ မ့ၢ်ထီၣ်ဘၣ်ကၠိအံၤန့ၣ် မ့ၢ်တၢ်လၢအဂ့ၤလၢအဂီၢ်န့ၣ် အိၣ်ဒၣ်ပမၤသ့ၣ်နီၣ်လၢတၢ်မနုၤလဲၣ်, ပထောက်ခံအီၤလီၤ. ပအုၣ်က့ၤခီၣ်က့ၤအီၤတသ့ဘၣ်. တၢ်လၢတၢ်အုၣ်က့ၤခီၣ်က့ၤန့ၣ် လၢတၢ်တူၢ်တၢ်ဘျုးတၢ်ဖှိၣ်အကျါန့ၣ် မ့ၢ်တၢ်အထီကတၢၢ်, ဘၣ်ဆၣ်တၢ်အထီကတၢၢ်လၢမ့ၢ်ကစၢ်အဘျုးတခါအံၤန့ၣ် တဲဝဲဒၣ်မနုၤလဲၣ်, ကစၢ်ယွၤမၤန့ၢ်ပှၤ တမ့ၢ်လၢပကျဲးစၢးဘၣ်, လၢအဝဲအဘျုးဒိၣ်အါလၢပဖီခိၣ်အဃိန့ၣ်, တနံၤညါအံၤ ပှၤအတၢ်ဆိၣ်ဂ့ၤ ယွၤအတၢ်ဆိၣ်ဂ့ၤအိၣ်ဝဲဒၣ်လၢအဖိအလံၤခဲလၢာ်အဂီၢ်, လၢအမ့ၢ်ဒၣ် တၢ်ဘျုးခီဖျိလၢတၢ်မနုၤလဲၣ်, အဘျုးဒိၣ်ဝဲဒၣ် လၢပကန့ၢ်တၢ်အုၣ်က့ၤခီၣ်က့ၤကိးဂၤဒဲးန့ၣ်လီၤ. အဃိတနံၤညါအံၤ ပဆိကမိၣ်ကွၢ်က့ၤ ပဝဲလၢအမ့ၢ်ပှၤဟီၣ်ခိၣ်ဖိ လၢကစၢ်ယွၤဟဲပှ့ၤက့ၤပှၤကိးဂၤဒဲးန့ၣ်, ပမ့ၢ်ပှၤလၢအဘၣ်ဘျုးလၢကစၢ်ယွၤခီဖျိလၢတၢ်မနုၤလဲၣ်, ဟဲလီၤ ဒီးအုၣ်က့ၤခီၣ်က့ၤပဝဲသ့ၣ်တဖၣ်လီၤ. ပမ့ၢ်ကွၢ်ဒီး solar system န့ၣ် ယိၤအိၣ်အါမး, ဘၣ်ဆၣ် လၢဟီၣ်ခိၣ်တဖျၢၣ်မး ကစၢ်ယွၤဟဲလီၤလီၤ. ထဲန့ၣ်တဂၤ ယဆိကမိၣ်ယွၤတၢ် ယသဘောပေါက်, ထဲန့ၣ်တဂၤ ယပျၢ်ဘၣ်ကစၢ်ယွၤတဲအီၤ, ယိၤအိၣ်ဖးအါကံ, ဟဲလီၤဒၣ်ထဲဟီၣ်ခိၣ်တဖျၢၣ်လၢမတၤအိၣ်လဲၣ်, နၤဒီးယၤပအိၣ်, လၢအဝဲဒၣ်ကဟဲအုၣ်က့ၤခီၣ်က့ၤပဝဲသ့ၣ်တဖၣ် လၢပကမ့ၢ်ပှၤလၢအန့ၢ်သါဃုာ်တၢ်ဒီးအီၤန့ၣ်လီၤ. ပကွၢ်လံာ်စီဆှံသီတဆၢ, ရိမ့ၤ 5 အဆၢဖိ 21 န့ၣ် တဲဝဲဒၣ်ဒ်လဲၣ်. လံာ်ရိမ့ၤ အဆၢဖးဒိၣ် 5 အဆၢဖိ 21 န့ၣ် သိၣ်လိကဒီး ပဝဲသ့ၣ်တဖၣ်မုာ်န့ၢ်ဒံးလံာ်စီဆှံ တဆၢဘၣ်တဆၢလၢတဟါညါ မၤလိဒီးမုာ်ကိးဆၢဒဲးန့ၣ်လီၤ. အဂ့ၢ်ဒ်လဲၣ်, မ့ၢ်ကစၢ်ယွၤအတၢ်အၢၣ်လီၤအဃိတဲလဲၣ် ဒ်သိး ဒ်တၢ်ဒဲးဘးပၢတၢ်လၢတၢ်သံအဃိအသိးန့ၣ်, တၢ်ဘျုးကပၢတၢ်လၢတၢ်တီတၢ်လိၤ, ပၢၢ်လၢတၢ်မူအထူအယိာ် လၢပကစၢ်ယ့ၣ်ၡူးခရံာ်အဃိ ဒ်န့ၣ်အသိးလီၤ. တၢ်သံတၢ်သိၣ်တၢ်သီပၢနၤဒ်နကသံလီၤ. ဘၣ်ဆၣ်တနံၤညါအံၤ ခီဖျိလၢယွၤအဘျုး လၢဟ့ၣ်လီၤပှၤပကစၢ်ခရံာ် လၢအပၢတၢ်လၢတၢ်တီတၢ်လိၤအံၤအဃိဒီး, ပကန့ၢ်သါတၢ်မူအထူအယိာ် ခီဖျိလၢပကစၢ်ခရံာ်အဃိန့ၣ်လီၤ. အဃိန့ၣ် တၢ်ဘျုးကပၢပှၤ လၢအမ့ၢ်ဒၣ်ယွၤအဖိခွါအံၤကပၢတၢ်န့ၣ်လီၤ. ကဲ, ပှၤသီတဆၢ, 2 ကရံၣ်သူး 12 အဆၢဖိ 7, 8, အအံၤတခါဒ်ပမၤလိအီၤတဘျီဘၣ်တဘျီ ဖဲစီၤပီလူး အဝဲဒၣ်အဲၣ်ဒိးမၤကစၢ်ယွၤတၢ်ဖံးတၢ်မၤ, တၢ်ဆူးတၢ်ဆါတအိၣ်ဘၣ်, တၢ်ဘၣ်ယိၣ်ဘၣ်ဘီ, တၢ်ဂံၢ်ကစွါသုတအိၣ်တဂ့ၤ, အဝဲဒၣ်ဃ့ဝဲဒၣ်ကစၢ်ယွၤလၢတၢ်မနုၤလဲၣ်, ပူၤလီၢ်ပူၤကျဲသ့ၣ်တဖၣ်, တၢ်ဆူၣ်မဲသ့ၣ်တဖၣ်, လၢအမၤတံာ်တာ်လၢမ့ၢ်တၢ်ဆူးတၢ်ဆါ ပသ့ၣ်ညါစီၤပီလူးန့ၣ် အဝဲအိၣ်ဒီးပသိၣ်တၢ်ဆါ အဝဲအိၣ်ဒီးပသိၣ်တၢ်ဆါတကးဒံးဘၣ်, တၢ်ဆူးတၢ်ဆါအဂုၤအဂၤသ့ၣ်တဖၣ်အိၣ်, အဃိန့ၣ် အဝဲဒၣ်ဃ့ဒၣ်မ့ၢ်သ့တၢ်ဆူးတၢ်ဆါအံၤကဟါမၢ်လီၤ. ကဲဖးကွၢ်လံာ်စီဆှံ တဲဝဲဒၣ် ဖဲ 2 ကရံၣ်သူး 12 ဆၢဖိ 7, 8 န့ၣ်တဲဒၣ်လဲၣ်, ဒီးဒ်သိးယသုတပာ်ထီၣ်ထီယသး ဒိၣ်ကဲၣ်ဆိး လၢယထံၣ်တၢ်လၢညါခီအါအဃိတဂ့ၤဒီး, တၢ်ဟ့ၣ်ယၤလၢတၢ်ဆှုၣ်အိၣ်လၢယဖံးယညၣ်အကျါ, ဒ်ပစံးတၢ်အသိး, မုၣ်ကီၤလံၢ်အကလူး, ဒ်သိးအကထိးဘၣ်ယၤ, ဒ်သိးယသုတပာ်ယသးထီၣ်ထီကဲၣ်ဆိးတဂ့ၤလီၤ. လၢတၢ်န့ၣ်အဂ့ၢ်, ဒ်သိးအကဟးဖးဒီးယၤဒီး, ယဃ့ကစၢ်သၢစုလီၤ. ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယစိယကမီၤ လၢထီၣ်ပှဲၤထီၣ်လၢတၢ်အဂံၢ်စၢ်ဘါစၢ်အပူၤလီၤ. မၤသးဒ်န့ၣ်ဒီး, ဒ်သိးခရံာ်အစိကမီၤ ကအိၣ်ကဆိးလၢယလိၤဒီးယသးခုဒီး, ယကပာ်ယသးကဖၢလၢာ်လၢယဂံၢ်စၢ်ယဘါစၢ်အဃိလီၤ. မုာ်မး လၢပထံၣ်တၢ်မနုၤလဲၣ်, ဘါထုကဖၣ်ဝဲဒၣ် ဒ်သိးတၢ်သ့ၣ်တဖၣ်အံၤ မၤတံာ်တာ်ယၤ သုတဘါထုကဖၣ်သၢစု, ဒီးကစၢ်တမၤဘျါဘၣ်, ကစၢ်တဲအီၤတၢ်မနုၤလဲၣ်, ယဘျုးယဖှိၣ်အါလံလၢနဂီၢ်လံ. ငါ့ကျေးဇူးသည် သင့်အတွက် လုံလောက်ပေ၏. အခီပညီန့ၣ် တနံၤညါအံၤတမ့ၢ်တၢ်တကူတလၢဘၣ်. ကစၢ်ယွၤဟ့ၣ်ပှၤတၢ်လၢလၢပှဲၤပှဲၤပိာ်ပိာ်ရှၢရှၢ ပှဲၤလုာ်ကွံာ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်, ယွၤအတၢ်ဘျုးတၢ်ဖှိၣ် လၢအကတဲာ်ကတီၤန့ၢ်ဝဲဒၣ်န့ၣ်လီၤ. အဃိပဝဲလၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ်အံၤ, တနံၤညါအံၤတၢ်အိၣ်သး ပမ့ၢ်အိၣ်ဘၣ်တဂီၤတပူၤ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်, ပမ့ၢ်အိၣ်ဒီးတနံၤညါအံၤတၢ်ဆီၣ်သနံးအကလုာ်ကလုာ်, ဒ်သိးမၤကဲပကွၢ်ဘၣ်, ပထံၣ်ဘၣ်မိၢ်တဂၤ, ယဖိခွါလၢအနၢ်လိၤတဂၤသံဆိ, မ့မ့ၢ်လၢအမဲာ်ဟံးတဂၤန့ၣ် တသံလၢၤနီတဘျီဘၣ်. တၢ်ဒ်န့ၣ်တၢ်လၢပတနၢ်ဟူဘၣ်. ဘၣ်ဆၣ်ပထံၣ်ဘၣ်လၢတၢ်သ့ၣ်တဖၣ်အံၤခဲလၢာ် ပမ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဆၣ် ကစၢ်ယွၤအိၣ်ဝဲဒၣ်တၢ်မနုၤလဲၣ်, ယဘျုးယဖှိၣ်လၢသုဂီၢ်ဒ်န့ၣ် တဖှီၣ်ဘၣ်, တဆံးလီၤစှၤလီၤဘၣ်. မ့မ့ၢ်တခီ အဘျုးအဖှိၣ် ကတဲာ်ကတီၤသးလၢလၢပှဲၤပှဲၤ လၢပဝဲသ့ၣ်တဖၣ် ကိးဒံနီၢ်ဂၤဒဲးအဂီၢ် လၢတနံၤညါအံၤကစၢ်တၢ်အၢၣ်လီၤန့ၣ်လီၤ. ခံခါတခါ လၢပကဟံးန့ၢ်မၤလိသကိးန့ၣ် လၢပအိၣ်ဘၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ် ခီဖျိလၢတၢ်ကွၢ်ဆၢၣ်မဲာ်ဒ်န့ၣ်အဃိန့ၣ် ပထံၣ်ဘၣ်လၢခရံာ်အသကဲာ်ပဝးအိၣ်ဖျါဝဲဒၣ် ခီဖျိလၢခရံာ်အတၢ်အိၣ်ဖှိၣ်သ့ၣ်တဖၣ်အတၢ်မၤသကိးတၢ်န့ၣ်လီၤ. ကဲပကွၢ်လံာ်စီဆှံတနီၤ 1 ပ့းတရူး, 1 ပ့းတရူး အဆၢဖးဒိၣ် 2 အဆၢဖိ 2 ဒီး 3 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ် ပကဖးသကွၢ်. 1 ပ့းတရူး အဆၢဖးဒိၣ် 2 အဆၢဖိ 2 ဒီး 3 ပကထံၣ်ဘၣ်ဖဲတဲလဲၣ်. 1 ပ့းတရူး 2, 2, 3 န့ၣ်တဲလဲၣ်. ဒီးသုမ့ၢ်လ့ၣ်ကွၢ်တ့ၢ်လၢပကစၢ်မ့ၢ်တၢ်ဂ့ၤ, ဒီးဒ်ဖိဆံးအိၣ်ဖျဲၣ်သီအသိးန့ၣ်, ဆၢန့ၢ်တၢ်နုၢ်ထံနီၢ်စၢ် ဘၣ်ဃးဒီးသူၣ်ဒီးသး, ဒ်သိးသုကဒိၣ်ထီၣ်လၢအီၤတုၤတၢ်အုၣ်က့ၤခီၣ်က့ၤတက့ၢ်. တနံၤညါအံၤခရံာ်အတၢ်အိၣ်ဖှိၣ် မ့ၢ်ဝဲဒၣ်တၢ်အိၣ်ဖှိၣ်လၢခရံာ်သူၣ်လီၤအဃိန့ၣ်, ပထံၣ်ဘၣ်ဝဲဒၣ်အါတက့ၢ်ပဝဲသ့ၣ်တဖၣ်လၢပအိၣ်လၢ တၢ်လီၢ်အါတီၤ ဒီးပှၤလၢအဒိၣ်ထီၣ်ဘၣ် လၢခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် နၢ်ပၢၢ်လီၤ. ပစံးဒံးအခါန့ၣ် ပထီၣ်မုၢ်စူၤ, ဒီးယသ့ၣ်နီၣ်ထီၣ်က့ၤဒံး သရၣ်မုၣ် corona သိၣ်လိဘၣ်ယၤ, တမ့ၢ် coronavirus ဘၣ်, corona အနီၢ်ဖိဆံးဆံးဖိလီၤ. လၢခံကတၢၢ်ယထံၣ်ဘၣ်ဟဲကူစါမဲာ်ချံတဘျီခံဘျီလၢတီအူဒံး, အဝဲသိၣ်လိဘၣ်ယၤဝံၤဒီး ပထံၣ်ဘၣ်ဒၣ်မတၤသိၣ်လိဘၣ်ယၤလဲၣ်န့ၣ် နီဒိၣ်အ့ၣ် အဝဲသ့ၣ်တဖၣ်သိၣ်လိဘၣ် မုၢ်စူၤညါ ပထံၣ်ဘၣ်လၢအဝဲသ့ၣ်တဖၣ် လၢပစံးဒံးအခါန့ၣ် အဝဲသ့ၣ်သိၣ်လိပှၤ ဒ်သိးပကသ့ရူးလံာ်စီဆှံ တၢ်သ့ၣ်တဖၣ်အံၤပမၤန့ၢ်လၢပဖိသၣ်ဂၤဒီးယသ့ၣ်နီၣ်ထီၣ်က့ၤဖဲပထီၣ်ဝဲဒၣ် Sunday School န့ၣ် ဖံတၢ်မျၢ်မိၢ် သိၣ်လိပှၤ, ဒီးတကးဒံးဘၣ် ညါမုၢ်ဝါသ့ၣ်တဖၣ်သိၣ်လိပှၤ, ပအဲၣ်ဒိးထီၣ်ဘၣ်လၢအဝဲသ့ၣ်တဖၣ်အတၢ်သိၣ်လိနဲၣ်ယုၢ်သ့ၣ်တဖၣ်အဖီလာ်, အဃိန့ၣ်ပထံၣ်ဘၣ်ဝဲဒၣ် ပဝဲသ့ၣ်တဖၣ်ဘၣ်ဃးဒီးကစၢ်ယွၤအကလုၢ်ကထါ, ဘၣ်ဃးဒီးကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်အံၤန့ၣ် ပသ့ၣ်ညါဘၣ်ခီဖျိလၢပခိၣ်ပနၢ်သ့ၣ်တဖၣ်အံၤ, ဒီးအဒိၣ်တခါဒုး ပဒိၣ်ထီၣ်ဘၣ်လၢတၢ်အိၣ်ဖှိၣ်သရၣ်ဟံၣ်ဖိဃီဖိ, အဃိန့ၣ် တၢ်လၢယတသးပ့ၤနီၣ်နီတဘျီန့ၣ် အဂီၢ်ဃိးနၣ်ရံၣ် ပဘၣ်ဟဲက့ၤထီၣ်ဟံၣ်ကိးဂၤဒဲး အဂၤ 10, အဂီၢ်ဃိးနၣ်ရံၣ် အမိၢ်ပၢ်န့ၢ်ပှၤယွၤ အပၢ်ဒုးတဘျီဟဲက့ၤစဲးခံ လၢဟးအိၣ်သကိးအဖိလံၤ, ဂီၤခီ ပၢၢ်လီၤ 5 နၣ်ရံၣ် ကိးပၢၢ်လီၤပှၤကိးဂၤဒဲး, ပဘၣ်ဘါထုကဖၣ်န့ၣ်လီၤ. အအံၤမ့ၢ်တၢ်တခါလၢပတသးပ့ၤနီၣ်နီတဘျီ, အဃိပလဲၤခီဖျိဘၣ်အဃိတၢ်မနုၤလဲၣ်, ပဒုးအိၣ်ထီၣ်က့ၤဝဲဒၣ် လၢပပှၤလၢအဘၣ်ထွဲဒီးပှၤသ့ဝဲဒၣ်န့ၣ်လီၤ. အဃိန့ၣ် အအံၤမ့ၢ်တၢ်တခါ လၢပမၤလိန့ၢ်ဘၣ် လၢခရံာ်အတၢ်အိၣ်ဖှိၣ် ဒီးပှၤလၢအသိၣ်လိနဲၣ်ယုၢ်ပှၤသ့ၣ်တဖၣ်လီၤ. ပထံၣ်ဘၣ်အါတက့ၢ်ခိၣ်နၢ် ဒ်သိးမ့ၢ် Hitler ဒ်သိးမ့ၢ်တနံၤအံၤခိၣ်နၢ်သ့ၣ်တဖၣ်လၢအမၤဟးဂီၤဟီၣ်ခိၣ်န့ၣ် အါတက့ၢ်တမ့ၢ်ပှၤလၢအမၤန့ၢ်ကစၢ်ယွၤ, ဒီးတမၤလိဘၣ်ကစၢ်ကလုၢ်ကထါ လၢအဝဲသ့ၣ်တဖၣ်အဆံးဒံးအခါန့ၣ်လီၤ. အဃိန့ၣ် တနံၤညါအံၤခီဖျိလၢပမ့ၢ်ဟးအိၣ်ဘၣ်တနီၤနီၤစိၤ ဘၣ်ဟဲအိၣ်ဝဲဒၣ်လၢခိ ဘၣ်ဟဲအိၣ်ဝဲဒၣ်လၢ border ဒ်န့ၣ်စ့ၢ်, ဒီးယသ့ၣ်နီၣ်လၢယမုၢ်ဂၤခံဂၤ အဝဲသ့ၣ်ဘၣ်ဟဲထီၣ်ကၠိတၢ်လၢဟီၣ်ကတၢၢ်ဆူဝ့ၢ်တကူၣ်, ဒီးမၤက ပလဲၤဒ်ပထံၣ်အီၤ, အဝဲသ့ၣ်တဖၣ်က့ၤကဲထီၣ်လၢခံဂၤလၢစုၣ်တၢ်ဖးဒိၣ်ကံ, ဘၣ်ဆၣ်ယဖါတံၢ် လၢပလဲၤအိၣ်သကိးန့ၣ်တဲဒၣ်လၢအူ နမုၢ်ဂၤခံဂၤအံၤန့ၣ် ဟဲထီၣ်ကၠိခါန့ၣ် နးပသ့ၣ် နးထဲလဲၣ် နကတဲနၤ အဝဲတဲဒၣ်လံ, အဝဲမ့ၢ်အဒိၣ်မ့ၢ်လဲၤထီၣ်ကၠိန့ၣ် အပုၢ်ဆံးတဂၤ ဘၣ်အိၣ်ဖးလံာ်လၢဒၢးပူၤလီၤ. နတၢ်မၤပတဆါ, အဝဲမ့ၢ်အပုၢ်ဆံးတဂၤမ့ၢ်ထီၣ်ကၠိန့ၣ် အဝဲမ့ၢ်အဒိၣ်တဂၤ ဘၣ်အိၣ်တ့ၢ်လၢဒၢးပူၤလီၤ. ဘျီယသံကွၢ်ဘၣ်မနုၤဃိ, တဲဝဲဒၣ်အအီကံဖိအိၣ်ဒၣ်တဘ့ၣ်လီၤ. အဝဲမ့ၢ်မ့ၢ်ကၤအပုၢ်လၢဒၢး, အပုၢ်မ့ၢ်က အဝဲၢ်မ့ၢ်အိၣ်လၢဒၢးလီၤ. ကိးညါပှၤခံဂၤတဒိၣ်တဆံးအဃိ မ့ၢ်ဒိၣ်မ့ၢ်ဆံးတဂၤ ပြဿနာကထီၣ်န့ၣ်. အဃိန့ၣ် ပထံၣ်ဘၣ်ဝဲဒၣ်တၢ်မနုၤလဲၣ်, ပှၤဘၣ်ဟဲမၤလိတၢ်, ဒီးအါတက့ၢ် ပထံၣ်ဘၣ်ဝဲဒၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်အတၢ်သုးတၢ်ကျဲၤ, ယသ့ၣ်နီၣ်ထီၣ်က့ၤအဒိၣ်ကတၢၢ်တခါဒီးယစံးဘျုးက့ၤ ပဝဲပဖိသၣ်က့ဒ်သိးပမၤဒ်န့ၣ်တန့ၢ်လၢၤနီၤ. ပဝဲပစံးဒံးခါ, နကဲတၢ်အိၣ်ဖှိၣ်သရၣ်ဖိ နလဲၤသးအံၤခွါယၤ နမ့ၢ်နာ်ကၠီဝါထဲပာ်သ့ၣ်နနၤတခါအံၤ, ပမၤထဲနၤဘၣ်လီၤ notes ဘၣ်လီၤလၢတၢ်ဂ့ၢ်ကျါန့ၣ် မိၢ်ဒိၣ်န့ၣ်သိၣ်လိပှၤ, နကဲတၢ်အိၣ်ဖှိၣ်သရၣ်ဖိန့ၣ် နဘၣ်အိၣ်လၢတၢ်မဲာ်ညါ, သိးပထံၣ်ဘၣ်ဒၣ်လၢ ခရံာ်တၢ်အိၣ်ဖှိၣ်သ့ၣ်တဖၣ်အတၢ်နဲၣ်ပှၤကျဲ အဃိန့ၣ် ပထံၣ်ဘၣ်ဒၣ်တၢ်မနုၤလဲၣ်, ဒ်ဖိသၣ်တဂၤန့ၣ် အဝဲလ့ၣ်ကွၢ်ဝဲဒၣ် အမိၢ်အနုၢ်ထံ, ဒီးထံၣ်ဝဲဒၣ်လၢတၢ်တခါအံၤန့ၣ် အဝဲဘၣ်အိၣ်ဝဲဒၣ်ဒီးအိၣ်ဝဲဒၣ်မ့ၢ်ယ့ၢ်ရှဲးယ့ၢ် အသိးန့ၣ် တနံၤညါအံၤန့ၣ် ကစၢ်ယွၤအတၢ်အဲၣ်နသ့ၣ်ညါအီၤကသ့န့ၣ် တနံၤညါအံၤအိၣ်ဒီးခရံာ်အတၢ်အိၣ်ဖှိၣ်သ့ၣ်တဖၣ် လၢအဝဲသ့ၣ်ပာ်ဖျါထီၣ်ဝဲဒၣ် ခီဖျိတၢ်စံၣ်တဲၤတဲလီၤမ့ၢ်ဂ့ၤ, တၢ်မၤသကိးတၢ်မ့ၢ်ဂ့ၤ, အဃိန့ၣ် ပှၤကွဲးတၢ်တဂၤအံၤတဲဒၣ်လဲာ် တၢ်အိၣ်ဘၣ်လၢ for broken family အဃိန့ၣ် တၢ်ထံၣ်ဘၣ်လၢခရံာ်အတၢ်အိၣ်ဖှိၣ်သ့ၣ်တဖၣ် အတၢ်မၤသကိးတၢ်လၢသးထံၣ်ဘၣ်အီၤအဃိ သးစံးဘျုးယွၤန့ၣ်လီၤ. ကဲကွၢ်လံာ်စီဆှံအသီတဆၢ, ရိမ့ၤ 8 အဆၢဖိ 14, 15, ရိမ့ၤ 8 အဆၢဖိ 14, 15 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ကွၢ်လံာ်စီဆှံသိၣ်လိပဝဲသ့ၣ်တဖၣ် ပကကွၢ်ဝဲဒၣ် ရိမ့ၤအဆၢဖးဒိၣ် 8 အဆၢဖိ 14, 15 ဖဲန့ၣ် သိၣ်လိပှၤဒ်လဲၣ်. ဖဲဒၣ်ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. စီၤတနံၤညါအံၤ သုဟဲမၤလိတၢ်န့ၣ် ကစၢ်ယွၤအသးဆှၢသု. အဃိပဝဲသ့ၣ်တဖၣ် ပဟဲလၢကစၢ်အကလုၢ်ကထါအမဲာ်ညါတကးဒံးဘၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, သုတဒိးန့ၢ်ကုၢ်အသး, ဒ်သိးသုကဘၣ်ပျံၤဘၣ်ဖုးကဒိးန့ၢ်ဘၣ်. မ့ၢ်သုဒိးန့ၢ်ဖိသး လၢပကိးထီၣ်အဘၣ်ပၢ်ဧၢ လၢအီၤလီၤ. တကတၢၢ်ဒံးဘၣ်. တၢ်လၢသးန့ၣ် အကစးဒၣ်ဝဲ အုၣ်ဃုာ်အသးဒီးပသးလၢ ပမ့ၢ်ယွၤအဖိတဖၣ်လီၤ. ဒီးပမ့မ့ၢ်အဖိဒီး ပမ့ၢ်စ့ၢ်ကီး ပှၤန့ၢ်သါတၢ်, တၢ်အပျံၤအီၤကတၢၢ်လီၤ. ပှၤန့ၢ်သါတၢ်. တနံၤညါအံၤ ပအိၣ်ဒီးအမွေ, ခီဖျိလၢယွၤဟ့ၣ်ပှၤ ခီဖျိလၢခရံာ် တၢ်မနုၤအမွေလဲၣ်. ပမ့ၢ်အဖိနၤ, ပမ့ၢ်အဖိ, အဃိနတမ့ၢ်ဖိၣ်ဃဲဘၣ်. နတမ့ၢ်ဒူၣ်ဖိထၢဖိလၢအိၣ်သယုၢ်သညိအိၣ်လီၤဖး ဝဲဝဲန့ၣ် တၢ်မနုၤလဲၣ် မိၢ်တအိၣ်ပၢ်တအိၣ် တမ့ၢ်ဘၣ်. တနံၤညါအံၤ နမ့ၢ်ပှၤန့ၢ်သါတၢ်ကကနန လၢနမ့ၢ်ကစၢ်ယွၤအဖိနီတကးဒံးဘၣ်တဲလဲၣ်, ယွၤအပှၤန့ၢ်ဘၣ်သါတၢ်, ပှၤန့ၢ်သါဃုာ်တၢ်ဒီးခရံာ်, ဒ်သိးပမ့ၢ်ဘၣ်ဃုာ်တၢ်နးတၢ်ဖှီၣ်ဒီးအီၤဒီး, ပကဘၣ်ဃုာ်တၢ်လၤကပီၤဒီးအီၤစ့ၢ်ကီးလီၤ. အအံၤမ့ၢ်ဝဲဒၣ် ကစၢ်အကလုၢ်ကထါသိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲး နဟးဒီးဆၢကတီၢ်နၣ်ရံၣ်အံၤန့ၣ်လီၤ. ဒီးတကးဒံးဘၣ် အ့းဖ့းစူး 1, ပကကွၢ်အ့းဖ့းစူး 1:5, 6 န့ၣ် ဖဲသိၣ်လိပဝဲသ့ၣ်တဖၣ်ဒ်လဲၣ်. အဝဲဒၣ်ပာ်ပာ်ပှၤလၢအဖိအလီၢ်လၢခရံာ်အဃိ လၢအဂီၢ်ဒၣ်ဝဲ. ဆိတနံၤညါအံၤ သုသ့ၣ်ညါလီၤသုသးကစီဒီး ပမ့ၢ်မတၤအဂီၢ်လဲၣ်. ပမ့ၢ်မတၤအဂီၢ်လဲၣ်. သုမၤနၢၤကံအီၤ, သုမ့ၢ်မတၤအဂီၢ်လဲၣ်. ကစၢ်ယွၤအဂီၢ်, ခီဖျိလၢပှ့ၤက့ၤသုလၢခရံာ်အဃိန့ၣ်, တနံၤညါအံၤလၢအဝဲဒၣ်အဂီၢ်, ဖဲဒၣ်အသးဂ့ၤအသိး, အခီပညီန့ၣ် ကစၢ်ယွၤအသးဂ့ၤဝဲဒၣ်အသိးအဃိန့ၣ် ကစၢ်ယွၤအသးဂ့ၤအဃိ ပကဲထီၣ်အဖိ ဒီးတကးဒံးဘၣ် တနံၤညါအံၤန့ၣ် အဝဲဒၣ်ပာ်ပှၤလၢမတၤလဲၣ်, အဂီၢ်. အဃိတနံၤညါအံၤ ကစၢ်ယွၤဒုးပာ်ပှၤလၢအဂီၢ်, တနံၤညါအံၤမ့ၢ်ပပာ်အီၤကစၢ်ယွၤလၢအမ့ၢ်ဒၣ် ပကစၢ်ယွၤကစီဒီဧါ, အမ့ၢ်တၢ်တခါ လၢဘၣ်ဆိကမိၣ်ထီဘိဒီးတၢ်လၢယဆိကမိၣ်က့ၤအီၤထီဘိန့ၣ်, တနံၤတနံၤကစၢ်ယွၤပာ်မူပှၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဒုးလၢဒုးပှဲၤပှၤထဲထဲအံၤန့ၣ်, အဝဲဒၣ်ပာ်ပှၤလၢအဂီၢ်န့ၣ်, ဘၣ်ဆၣ်တနံၤညါအံၤပဝဲဒုးဘၣ်မနုၤလဲၣ်, ပအိၣ်မူဒံးဒၣ် လၢတၢ်ဘၣ်ပသးအဖၢမုၢ်ဒုးပတၢ်တလိၤတဃီလၢၤဘၣ်. အဃိန့ၣ် ပှၤဆိကမိၣ်က့ၤ ပတၢ်အိၣ်မူန့ၣ်တက့ၢ်. 1 ပ့းတရူး 1:19, 1 ပ့းတရူး 1:19 တဲပှၤဒ်လဲၣ်, ကွၢ်ကဒီး, 1 ပ့းတရူး 1:19 န့ၣ် ဒုးသိၣ်လိပဝဲသ့ၣ်တဖၣ် လၢကစၢ်ကလုၢ်ဒ်လဲၣ်. ကဲ မ့ၢ်တံၢ် ပဖးသကိးဒ်လဲၣ်. မ့မ့ၢ်တၢ်ပှ့ၤက့ၤသု လၢခရံာ်အသွံၣ် လၢအလုၢ်ဒိၣ်ပှ့ၤဒိၣ် ဒ်လၢသိဖိလၢအတၢ်သံသူမီၤကျၢ်, ဒီးအတၢ်မဲာ်သူမဲာ်ဂီၤတအိၣ်ဘၣ်အသိးလီၤ. တနံၤညါအံၤနၤဒီးယၤအံၤ, သုမ့ၢ်အဲၣ်ဒိးသ့ၣ်ညါသုပှ့ၤ, တနံၤညါအံၤဖးလံာ်စီဆှံ သုမ့ၢ်အဲၣ်ဒိးသ့ၣ်ညါသုပှ့ၤန့ၣ် သံကွၢ်ကစၢ်ယွၤ. အဂ့ၢ်ဒ်လဲၣ်, ကစၢ်ယွၤလၢအတ့လီၤသုန့ၣ် အဝဲဒၣ်သ့ၣ်ညါဝဲဒၣ် နၤလီၤတံၢ်လီၤဆဲး ခီဖျိတၢ်မနုၤလဲၣ်, အပှ့ၤက့ၤနၤလၢအသွံၣ်အဃိန့ၣ်လီၤ. အဃိန့ၣ် တဲဝဲဒၣ်ပှၤတဂၤန့ၣ် အဝဲဒၣ်လဲၤဒၣ်လၢ စံာ်ပျီကပၤန့ၣ် ထံၣ်ဝဲဒၣ်တၢ်ဒံၣ်တဖျၢၣ်, ဒီးဟဲက့ၤစိာ်ဝဲဒၣ် လၢအဟံၣ်, ဒီးအဟဲက့ၤဟုဝဲဒၣ် ဒီးအဆီဖိ, ဆၢကတီၢ်ဘၣ်တၢ်ဒံၣ်တဖျၢၣ်ဖး, တၢ်ဒံၣ်တဖျၢၣ်ဖးဒီး ဒိၣ်ထီၣ်ဘၣ်လၢဆီဖိသ့ၣ်တဖၣ်အကျါ, ဟးပိာ်ဆီမိၢ်ခံ, ဘၣ်ဆၣ်ကွၢ်လီၤသးဒ် ယတဒ်သိးအဝဲသ့ၣ်ဘၣ်နီၤ, ဘၣ်ဆၣ် ခီဖျိလၢဖးထီၣ်ဘၣ်လၢဆီဖိသ့ၣ်တဖၣ်အကျါအဃိန့ၣ် ဟးဒၣ်ဒ်သိးဆီဖိ တုၤအဝဲဒၣ်ဒံၣ်ဆ့ထီၣ်စိၣ် အကစၢ်န့ၣ် စိာ်ထီၣ်လၢ ဟံၣ်ဖီခိၣ်, ဒီးတၢ်တဲအီၤဒ် နတမ့ၢ်ဆီဘၣ်, နတမ့ၢ်ဆီဘၣ်, နမ့ၢ်ဝဲဒၣ်လံာ်တကလုာ်လၢကဘၣ်ယူၤဆူတၢ်အထီန့ၣ်လီၤ. ယူၤ အဝဲဒၣ် အသးပူၤန့ၣ် ယမ့ၢ်ဒၣ်ဆီန့ၣ်, ယဒိၣ်ထီၣ်ဒၣ်ဒီးဆီန့ၣ်, လီၤတဲာ်ဖိဆါ, အကစၢ်က့ၤဘိၣ်ဘံအီၤကၢ်, ဖဲအဝဲဒၣ်အိၣ်ဆူၣ်အိၣ်ချ့လီၤန့ၣ် အကစၢ်လဲၤစိာ်ကဒီးလၢကစၢၢ်ဖးထီတခါလၢ နတမ့ၢ်ဆီဘၣ်, နမ့ၢ်လံာ်တကလုာ် လၢကဘၣ်ယူၤလၢတၢ်အထီန့ၣ်လီၤ. ဖဲန့ၣ်ဘျီဒီး ပျၢ်လီၤကဒီး အဘျီဒီးကစၢၢ်ထီ နလီၤဒုးသံလီၤ. ဖဲန့ၣ်အဝဲန့ၣ်လၢတဆှီလိန့ၣ်ဒိၣ်ထီၣ်ဘၣ်ဒီးဆီလီၤန့ၣ်, ဆိကမိၣ်လၢ်ဒီးတၢ်လၢဆီလၢကဘၣ်ကိးပံအီၤပံအီၤဒီးဘၣ်ထီၣ်စး, ဘၣ်ဆၣ်ဘျီဒီးကွၢ်အံၤတၢ်ယံၤနၤလံ, အဘျီအဝဲတလၢ်ကွၢ်ဒံးဆ့, ဖဲအဝဲတလၢ်ကွၢ်ဒံးဆ့ဒီး ထံၣ်ဝဲဒၣ်လၢအဝဲဒၣ်တလီၤလၢၤဘၣ်. ဘၣ်ဆၣ်အသးလၢက့ၤ ဆီန့ၣ်ဆီလီၤလီၤဒီးလီၤ, လၢကဲဝဲတလၢ်ကွၢ်ဒံးဆ့ လီၤယူၤကွၢ်လီၤ, ထီၣ်ဝဲဒၣ်လၢတၢ်ဖိအကစၢ်န့ၣ် ကွၢ်အီၤဘျီ နံၤကမှံ နသ့ၣ်ညါနတၢ်မ့ၢ်တၢ်လံ. တနံၤအံၤပဝဲပှၤစူၢ်က့ၤနာ်က့ၤတၢ် ခဲလၢာ်မး ပကသ့ၣ်ညါလီၤပတၢ်မ့ၢ်တၢ်လဲၣ်. တနံၤညါအံၤစုကဝဲၤ လၢကစၢ်ခရံာ်ပာ်တ့ၢ်န့ၢ်ပှၤ လၢတၢ်ကိးမံၤဒဲးနခးအပိာ် မ့ၢ်ဒၣ်တၢ်ထုကဖၣ်လီၤ. အဃိန့ၣ်တနံၤအံၤ အပျဲၢ်အဘီၣ်သ့ၣ်တဖၣ်လဲၤတၢ်ဒီးကစၢ်ခရံာ်, ဘၣ်ဆၣ်လဲၤတၢ်ဒီးခရံာ်ဒၣ်လဲာ်န့ၣ် ပထံၣ်ဘၣ်လပီသ့ၣ်တဖၣ်ဟဲ ကလံၤမုၢ်သ့ၣ်တဖၣ်ဟဲဖဲန့ၣ်န့ၣ် တၢ်လၢနဘၣ်မၤဆိကတၢၢ်န့ၣ် တဘၣ်ကၠိစါလၢနနီၢ်ကစၢ်တဂ့ၤ. တၢ်အဂၤလၢနမၤသ့န့ၣ်မၤ, တၢ်လၢနမၤတသ့န့ၣ် အိၣ်ခရံာ်လၢအအိၣ်လၢနကပၤန့ၣ် ကိးပၢၢ်ထီၣ်အီၤ လၢကဂဲၤဆၢထၢၣ်လၢနမဲာ်ညါ. အဃိန့ၣ် တနံၤညါအံၤကစၢ်ခရံာ် နပိာ်လံယၣ်ဖဲလဲၤဒုးကလၤသူကီၢ်န့ၣ် အဝဲဒၣ် ထံၣ်ဝဲဒၣ် မြို့ရိုးခါအံၤထီၣ် အပျဲၢ်သ့ၣ်တဖၣ်ထီၣ်တန့ၢ်လၢၤ, ထီၣ်ဒီးသံ, ထီၣ်ဒီးဘၣ်ဒိဖဲန့ၣ်ဘျီန့ၣ် အဝဲတဲပိာ်လီၤန့ၢ်အဃိ, သုးခိၣ်ဖးဒိၣ်တဂၤအံၤထီၣ်, နမ့ၢ်နာ်က့သုးခိၣ်နာ်က့ဝဲဃးနၤဘၣ်, ဘၣ်ဆၣ်အဝဲဒၣ် ယမံလီၤတဲာ်တဖျ့ဘၣ်, ယမံလီၤတဲာ်တဖျ့ဘၣ်. အဝဲဒၣ်ပှၤခးဘၣ်လၢပျၢ်ဘၣ်ဆၣ် ထီၣ်တုၤအပၢ်ဘျီန့ၣ် အဝဲဒၣ်တုၤအဟါ ပခိၣ်ပနၢ်တၢ်အိၣ်ထီၣ်ပာ်လံကဲထီၣ်ကၢ်, ပှၤထီၣ်, ပှၤအဝဲဒ်မၤတသ့ပ့ၤလၢၤ, ဘၣ်ဆၣ်အပျဲၢ်သ့ၣ်တဖၣ်ထီၣ်ဒီးမၤနၢၤက့ၤတၢ်, ဖဲန့ၣ်ဖဲပှၤမၤနၢၤတၢ်ဝံၤအခါန့ၣ် အဝဲဝၤတဲနသးအိၣ်ဘှံးဧါ, ယတအိၣ်ဘှံးဒံးဘၣ်. အဝဲဒၣ်မၢပှၤဆှၢလၢကသ့ၣ်, ဒီးအဝဲဒၣ်ဒိးဝဲဒၣ်ကသ့ၣ်တၢ်ဒ်ဘှံးသး ဘၣ်ဆၣ်အဝဲဒၣ်ဟးယုၢ်လီၤဝဲဒၣ်အစုလၢအပျဲၢ်ဘီၣ်သ့ၣ်တဖၣ်လၢဘၣ်ဆူးဘၣ်ဆါသ့ၣ်တဖၣ် အပျဲၢ်ဘီၣ်ထံၣ်ဘၣ်အဂံၢ်ဘါထီၣ်, တဲဝဲဒၣ်အံၤမးပခိၣ်ပနၢ်, ဘၣ်ဒိဘၣ်ထံး ဘၣ်ဆၣ်ကဲထီၣ်ဒိထီၣ်ထီ နသးကွၢ်က့ၤ ဘၣ်ဒိဒၣ်လဲာ် ယုၢ်ပၠးအစုဒ်သိး ပဝဲသ့ၣ်တဖၣ် ပကထံၣ်ဘၣ်အဝဲအတၢ်အဲၣ်ပှၤန့ၣ်လီၤ. တနံၤညါအံၤကစၢ်ခရံာ်ယူၢ်ထီၣ်အစုမးတကး ယူၢ်ထီၣ်ဝဲဒၣ်အနီၢ်ကစၢ်ဒီတဂၤတုၤဒၣ်လဲာ်လၢအသွံၣ်, လၢပှၤကညီတဂၤမ့ၢ်ကွၢ်လံာ်စီဆှံပူၤန့ၣ် တၢ်သွံၣ်န့ၣ်မ့ၢ်သးသမူန့ၣ်လီၤ. အဃိသးသမူလၢအအိၣ်ဒီးအံၤခဲန့ၣ် လၢနဂီၢ်, အဝဲဒၣ်ပှ့ၤက့ၤနၤလၢအသးသမူ, ပဝဲပအဲၣ်ပှၤကညီဘၣ်ဆၣ်, တုၤသးသမူတဖျၢၣ်အံၤ ပကဘၣ်ဟ့ၣ်အဆ့ၣ်န့ၣ်, ပဝဲသ့ၣ်တဖၣ်ပတဆိကမိၣ်နီတ, ပမ့ၢ်ဘၣ်ဒိဆါတလၢလံန့ၣ်ဘၣ်မနုၤလဲၣ်. တနံၤညါအံၤ ပဝဲသ့ၣ်တဖၣ် ပဟဲက့ၤနောက်ဆုံး, ဘၣ်ဆၣ်ပကစၢ်ခရံာ် လၢပဂီၢ်တနောက်ဆုံးနီတဘျီ, လၢအဲၣ်ပှၤအဃိအဃိန့ၣ်တဲဒၣ်ဒ်လဲၣ်. ပဝဲသ့ၣ်တဖၣ်သိၣ်လိပဝဲသ့ၣ်တဖၣ်တၢ်ပှ့ၤက့ၤသု, ယပှ့ၤက့ၤသု လၢယသွံၣ်နၤ, ယပှ့ၤက့ၤသုလၢယသးသမူလံ, တၢ်ဒုးတတၢ်, ပဝဲသ့ၣ်တဖၣ်တတၢ်ဒီးခရံာ်ဟဲပှ့ၤက့ၤဘၣ်, ဘၣ်ဆၣ် ဒ်သိးကတၢၢ်အဂီၢ် ယွၤအတၢ်ဂ့ၤအံၤ ပကအိၣ်ဖျါထီၣ်ဝဲဒၣ်ပှ့ၤက့ၤပှၤအဃိဒီး, တနံၤညါအံၤ ပကြၢးသ့ၣ်ညါလီၤက့ၤပသး, နတမ့ၢ် စီၤအၤဒၣ် တၢတဂၤအဖိလၢနကဘၣ်သံလၢတၢ်ဒဲးဘး, ဒီးန့ၢ်သါတၢ်ဒဲးဘးအတၢ်သံဘၣ်. နကဘၣ်န့ၢ်သါဃုာ်တၢ်ဒ်ပှၤမူခိၣ်ဖိ လၢကစၢ်ယွၤ နကိးဘၣ်လၢအဘၣ်ပၢ်ဧၢသ့ဝဲဒၣ်န့ၣ်လီၤ. အအံၤမ့ၢ်တၢ်တခါ လၢကဲထီၣ်ဝဲဒၣ် တၢ်ဂံၢ်တၢ်ဘါ လၢပဝဲပှၤစူၢ်က့ၤနာ်က့ၤတၢ်လီၤဆီဒၣ်တၢ် လၢပမ့ၢ်ပှၤလၢခရံာ်ပှ့ၤက့ၤအီၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်သၢခါတခါ လၢပမၤလိန့ၢ် ဒီးပှၤကွဲးလံာ်တဂၤအံၤအတၢ်ကွဲးအသိးန့ၣ် တဲဝဲဒၣ် ခီဖျိလၢသးမ့ၢ်ဘၣ်ဒၣ် ဒူၣ်ဖိထၢဖိလၢအိၣ်ဖှံအိၣ်ပြါအဃိန့ၣ် သးပာ်သူၣ်ပာ်သးက့ၤဟံၣ်ဖိဃီဖိ အတၢ်ရ့လိာ်မုာ်လိာ်န့ၣ်လီၤ. တနံၤညါအံၤ လံာ်စီဆှံ ပကထံၣ်ဘၣ်ဒၣ် စီၤယိၤသးဒီးဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်တဖၣ်ဟဲဃ့ကညးဝဲဒၣ်စီၤယိၤသး လၢသုတဟ့ၣ်ကၣ်ကီအဝဲသ့ၣ်တဖၣ် လၢအတၢ်ဒဲးဘးအတၢ်မၤကမၣ်တၢ်အဃိန့ၣ် ဖဲန့ၣ်စီၤယိၤသးတဲဒၣ် တမ့ၢ်ယမၤဘၣ် တၢ်ရဲၣ်တၢ်ကျဲၤခဲလၢာ်န့ၣ် ယတပာ်ဒံးပာ်ကမၣ်သုလၢသုဆါယၤအဃိ တၢ်ခဲလၢာ်န့ၣ်မ့ၢ်ဒၣ် ကစၢ်ယွၤအတၢ်သုးတၢ်ကျဲၤအဃိန့ၣ် တနံၤအံၤပဝဲသ့ၣ်တဖၣ် ပှၤလၢအလဲၤခီဖျိဘၣ် အောက်ခြေ မ့ၢ်ပှၤသ့ၣ်တဖၣ်လၢနၢ်ပၢၢ်ဝဲဒၣ် အောက်ခြေ ကျကျနန အဃိန့ၣ် ပဝဲပအဲၣ်ဒိးထီၣ်ဘၣ်လၢ အန့ၣ် တၢ်အိၣ်ဖှိၣ်သရၣ်အဟံၣ်အဃိန့ၣ် မုၢ်ဃုနံၤစိၤဘၣ်မလဲၣ် ပဘၣ်ယီၢ်ဖီခိၣ်လီၤ. မ်အခံဒံးပှၤတယီၢ်ဖီခိၣ်လၢၤ မ့ၢ်တၢ်အိၣ်ဖှိၣ်လၢယီၢ်ဖီခိၣ်ဒံး မုၢ်ဃုနံၤစိၤယီၢ်လံ ယီၢ် ခွဲးကၠိ ဘၣ်ကၠီ တၢ်သးဝံၣ်အအံၤတၢ်မလဲၣ် တလိၣ်ပှၤမၢဘၣ်. အဃိဒီးမ့ၢ်ဒ်ပသ့ၣ်ညါတၢ်မလဲၣ် မ့ၢ်တုၤလၢ ပှၤဘျၢထံ တၢ်လၢဒိၣ်ဖဲန့ၣ်ကမၤတမၤယံာ်စဲး ပဒၢးသကိးထံ ဆိတၢ်လၢယက့ၤသ့ၣ်နီၣ်ထီၣ်က့ၤ တနံၤညါအံၤတၢ်ဂ့ၢ်ခဲလၢာ် လၢယမၤအီၤသ့ဒီးတနံၤညါယမၤအီၤဘၣ်န့ၣ် မ့ၢ်ဒၣ်တၢ်လၢယဟဲဒိၣ်ထီၣ်ဘၣ်လၢဟံၣ် အဃိတုၤခဲအံၤထံး တၢ်လၢယတသးပ့ၤနီၣ်နီတဘျီန့ၣ် အမိၢ်ဒီးအပၢ်န့ၣ် အဝဲသ့ၣ် ဘၣ်ဟးဘါယွၤန့ၣ် ပှၤဒီပုၢ်ဝဲၢ်အဂၤ 10 န့ၣ် မၤန့ၢ်ပှၤဘူၣ်ဖိအဂၤ 10 အဃိယဆိကမိၣ် ယဖိခံဂၤအံၤသးကမၤန့ၢ်အီၤဒံးဧါ, ယဖိခံဂၤနဒိးအီၣ်မ့ၤဒီး အခဲန့ၣ်မးဒိးအီၣ်မ့ၤမ့ၢ်န့ၣ်, ဆိပမၤန့ၢ်ပှၤဘူၣ်ဖိဂၤဖျၢၣ်ဂၤဖျၢၣ်ဂၤဖျၢၣ် ဆိဒီး ဂီၤခီဒ်န့ၣ် ပဝဲသ့ၣ်တဖၣ် ကွၢ်လၢပဲဘၣ်မံဟဲတပီၢ်ဒီးပဲဘၣ်, ဒီးယတဲ တဘျီန့ၣ် ယအီၣ်မ့ၤဒီးပဲဘၣ်ဘဲအခံဘျီန့ၣ် ပယီၤမ့ၢ်ဟဲကးစတီၢ်ဘဲ, ယအီၣ်ဒ်လဲၣ်အီၣ်တဘဲ, မဲာ်ညါန့ၣ် အီၣ်ယိပဒ့ၣ်ဒ်ဘဲဘဲအခံအီၣ်အံၤတဘဲ, ဘၣ်ဖဲန့ၣ်ဂၤပှၤစၢ်, စပွဲခိၣ်တဘျီနုာ်အဂၤ 10, သိးဖဲန့ၣ်ပထံၣ်တၢ်မနုၤလဲၣ်, ပမၤန့ၢ်ပှၤဘူၣ်ဖိတဂၤဖျၢၣ်တဂၤဖျၢၣ် ပှၤကွဲးဃာ်ပမံၤလၢကပာ်အမူအဲၣ်လၢလၢ်, ဆိန့ၣ်ဘၣ်မလဲၣ် မုၢ်ဆါခီမံကၠိပျၢ်စိၤ, က့ၤဒီးပက့ၤထၢပဘူၣ်ဖိ, ဒီးပအီၣ်လီၤလၢပဘူၣ်အကသူဖိဒီး, ဝံၤလီၤပသ့ပဘူၣ်ဒီးပက့ၤမၤဝံၤလီၤ, ဆိပတထံၣ်လၢပနါစိၤ ပအ့ၣ်လိာ်ပသးနါစိၤ, တၢ်အ့ၣ်လိာ်ဆိးက့တအိၣ်လၢဒူၣ်ဖိထၢဖိသ့ၣ်တဖၣ်အကျါ, အဃိန့ၣ် မ့ၢ်တၢ်တခါလၢဘၣ်စံးဘျုးကစၢ်ယွၤဒိၣ်အါလၢဘၣ်မနုၤလဲၣ်, ပအိၣ်ဒီးဟံၣ်ဖိဃီဖိသ့ၣ်တဖၣ်, အခဲအံၤ အပၢ်မံတအိၣ်လၢၤဘၣ်ဆၣ် ပမ့ၢ်အိၣ်လၢတၢ်လီၢ်တဂၤတပူၤတတီၤဘၣ်ဆၣ်, တၢ်သ့ၣ်တဖၣ်အံၤပက့ၤထံၣ်မှံက့ၤအီၤ, ဒီးမ့ၢ်စ့ၢ်ကီးတၢ်သးခုလၢပဂီၢ်န့ၣ်လီၤ. အဃိန့ၣ် တနံၤအံၤပကွၢ်ရိမ့ၤ အဆၢဒိၣ် 8 အဆၢဖိ 35 တုၤ 39 န့ၣ်, ရိမ့ၤအဆၢဒိၣ် 8 အဆၢဖိ 35 တုၤလၢ 39 န့ၣ်, ဖဲန့ၣ် လံာ်စီဆှံပာ်ဖျါဝဲဒၣ် တၢ်တခါ တုၤနဆီလီၤနသးလၢကစၢ်ယွၤအပူၤမ့ၢ်ကျၢၤလံန့ၣ်, မုၣ်ကီၤလံၢ်ကဟဲဟီမစၢ်သရၣ်, နကတကဒံကဒါလၢၤ, တနံၤအံၤပျဲၢ်ဘီၣ်သ့ၣ်တဖၣ်ကဒံကဒါ လၢတၢ်အိၣ်သးတခါဂ့ၤတခါဂ့ၤအဖီခိၣ်, ပထံၣ်ဘၣ်, ဖဲလံာ်စီဆှံသိၣ်လိပှၤဒ်လဲၣ်, ရိမ့ၤ 8:35, 39 န့ၣ်တဲလဲၣ်, မ့ၢ်မတၤကမၤလီၤဖးပှၤဒီးခရံာ်အတၢ်အဲၣ်တၢ်ကွံတဂၤလဲၣ်. မ့ၢ်တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်မၤအၢမၤနးပှၤ, တၢ်သးဝံၣ်ပသး, တၢ်အိၣ်ဘ့ၣ်ဆ့, တၢ်ပျံၤတၢ်ဖုး, ဃဲၤဧိၤနးဧိၤဧါ. ဒ်တၢ်ကွဲးအသးအသိးန့ၣ်, ပဝဲဒၣ်အံၤ ပဘၣ်တၢ်မၤသံပှၤလၢနဃိသ့သ့တနံၤလီၤ. တၢ်ပာ်ပှၤ ဒ်သိးပှၤလၢအကဘၣ်တၢ်မၤသံအီၤအသိးန့ၣ်လီၤ. မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်စိကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံ လၢအအိၣ်လၢပကစၢ်ယ့ၣ်ၡူးခရံာ်အပူၤ တသ့ဘၣ်, တသ့ဘၣ်. တနံၤညါအံၤ ပဝဲသ့ၣ်တဖၣ်အံၤ လံာ်စီဆှံတဲပှၤ လီၤတံၢ်လီၤ မတၤမးမၤလီၤဖးပှၤ, မတၤမးမၤဟးဂီၤနၤလၢခရံာ်အဒူၣ်အထၢ, မတၤမတၤမး မၤတန့ၢ်ဘၣ်. အဃိန့ၣ်တနံၤအံၤနမ့ၢ်ဒၣ် ဒူၣ်ဖိထၢဖိဖးဒိၣ်တဒူၣ်လၢနကိးတဘၣ်ကစၢ်လၢပၢ် ဒီးတကးဒံးဘၣ်တနံၤအံၤတၢ်မနုၤလဲၣ်, ပဝဲသ့ၣ်တဖၣ်ပမ့ၢ်ဒၣ် ဒူၣ်ဖိထၢဖိတဒူၣ်လၢမတၤမးမၤလီၤဖးပှၤတန့ၢ်ဘၣ်. အဃိန့ၣ် တနံၤအံၤပှၤလၢအဲၣ်ပှၤဒိၣ်ဒိၣ်ကလဲာ် လၢမၤဂၢၢ်မၤကျၢၤပှၤ ခရံာ်အိၣ်ဝဲဒၣ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. 1 ယိၤဟၣ်အဆၢဒိၣ် 4 အဆၢဖိ 8 အံၤပဖးပူထီဘိလီၤ. 1 ယိၤဟၣ်အဆၢဒိၣ် 4 အဆၢဖိ 8 န့ၣ်ထဲလဲၣ်. 1 ယိၤဟၣ်အဆၢဒိၣ် 4 အဆၢဖိ 8 တဟါညါအံၤ လံာ်စီဆှံတဆၢအံၤ မ်ကမ့ၢ်ဝဲဒၣ်ပတၢ်ဂ့ၢ်ခိၣ်သ့ၣ် လၢပကအိၣ်မူထွဲန့ၣ်တက့ၢ်. ကဲ မ့ၢ်ထံၣ်ဖးသကိး 1 ယိၤဟၣ်အဆၢဒိၣ် 4 အဆၢဖိ 8 ထဲလဲၣ်. ယွၤမ့ၢ်တၢ်အဲၣ်တၢ်ကွံလီၤ. အအံၤမ့ၢ်ဒၣ်လံာ်စီဆှံတဆၢလၢပရူးအီၤလၢပဆံးဒံးအခါ, ကစၢ်ယွၤမ့ၢ်တၢ်အဲၣ်လီၤ. အဃိတနံၤအံၤတၢ်အဲၣ်လၢအဂုၤအဂၤဒ်နဃုအီၤ ဘၣ်သ့ၣ်သ့ၣ်တဂၢၢ်တကျၢၤဘၣ်, တၢ်ဂၢၢ်တၢ်ကျၢၤဒ် မ့ၢ်ဒၣ်ကစၢ် 16 တဲဝဲဒၣ်ဒ်လဲၣ်. ဒီးပသ့ၣ်ညါလံ, ဒီးပနာ်သပှၢ်ပှၢ် ယွၤအတၢ်အဲၣ်တၢ်ကွံ လၢအအိၣ်ဝဲလၢပပူၤလံ. ကနၣ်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 , ကအိၣ်ဝဲလၢပပူၤလီၤမ့ၢ်လံလဲၣ်, အိၣ်မ့ၢ်တအိၣ်လံလဲၣ်. ကိးနံၤဃါ, ဝံၤလံ, ဆိတနံၤအံၤန့ၣ် ပဝဲသ့ၣ်တဖၣ်ပအဲၣ်တၢ်သ့ တမ့ၢ်လၢပအဲၣ်တၢ်ပူၤ ခီဖျိလၢခရံာ်အသး, ယွၤအသးအိၣ်လၢပပူၤလံအဃိန့ၣ်လီၤ. ဘျီတဲလဲၣ်, ယွၤမ့ၢ်တၢ်အဲၣ်တၢ်ကွံ, ဒီးပှၤလၢအအိၣ်ဝဲဆိးဝဲလၢ တၢ်အဲၣ်တၢ်ကွံအပူၤန့ၣ် မ့ၢ်အိၣ်ဝဲဆိးဝဲလၢယွၤအပူၤ, ဒီးယွၤအိၣ်ဝဲလၢအပူၤလီၤ. ဆိတနံၤအံၤန့ၣ်ကွၢ်, ဖဲယိၤဟၣ် 15 န့ၣ်သိၣ်လိ သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, အအံၤတခါကွၢ်န့ၣ်လဲၣ် သုမ့ၢ်အိၣ်လၢကစၢ်ယွၤအပူၤန့ၣ် တၢ်အဲၣ်တၢ်ကွံ အိၣ်လၢသုပူၤလီၤ. အဃိန့ၣ်ပထံၣ်ဘၣ်ဒၣ် ကစၢ်အကလုၢ်ကထါတခါအံၤ လီၤတံၢ်လီၤဆဲး လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ယိၤဟၣ် 15 အဆၢဖိ 13 န့ၣ်သိၣ်လိပှၤဒ်လဲၣ်. ယိၤဟၣ် 15 အဆၢဖိ 13 န့ၣ် ဒုးနၢ်ပၢၢ်ကဒီးပှၤဒ်လဲၣ်. မ့ၢ်ကွၢ်ဝဲဒၣ် ယိၤဟၣ် 15 အဆၢဖိ 13 န့ၣ်ဒ်လဲၣ်. ပာ်ကွၢ်, ယိၤဟၣ် 15 အဆၢဖိ 13 တဲဒ်လဲၣ်. ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး, ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. အခီပညီန့ၣ် တနံၤညါအံၤကစၢ်ယွၤကိးပှၤလၢ တံၤလၢသကိးတမ့ၢ်, အဃိန့ၣ် အဝဲဒၣ် တၢ်အဲၣ်လၢတနံၤညါအံၤကဒိၣ်န့ၢ်ခရံာ်အတၢ်အဲၣ် လၢနကထိၣ်အီၤဒီးမတၤမၤတအိၣ်ဘၣ်. အဃိန့ၣ် ကစၢ်ယွၤမ့ၢ်ကိးပှၤလၢသကိးစ့ၢ်ဝဲ ပမ့ၢ်မတၤအသကိးလဲၣ်. ပသူငယ်ချင်းလၢမတၤလဲၣ်. ကစၢ်ယ့ၣ်ၡူးခရံာ်. အဃိန့ၣ် တဲဒၣ်စီၤပၤအိၣ်ဝဲဒၣ်တဂၤ အဝဲဒၣ်ကဟ့ၣ်ဝဲဒၣ်ထံဖိကီၢ်ဖိ လၢယၤဒူတခါ, ဒီးပှၤတဂၤန့ၣ်ကဘၣ်မ့ၢ်ဒၣ် ပှၤလၢစီၤပၤဒိးစဲးအီၤ, ဘၣ်ဖျိဝဲဒၣ်ကိးခါဒဲး, အခီပညီလၢတၢ်ပာ်သူၣ်ပာ်သး, လၢတၢ်သူၣ်ကညီၤသးကညီၤ, လၢတၢ်ကူၣ်ဘၣ်ကူၣ်သ့, လၢတၢ်စံးဆၢခဲလၢာ်ခဲဆ့, ကဘၣ်ဖျိဝဲဒၣ်ခဲလၢာ်ခဲဆ့, စီၤပၤကဟ့ၣ်အီၤဘှဲၣ်တခါလၢမ့ၢ်ဒၣ် စီၤပၤအတံၤသကိးန့ၣ်လီၤ. ပှၤအါဂၤအဲၣ်ဒိးကဲစီၤပၤအတံၤသကိး, ဘၣ်ဆၣ် ပှၤဒိးစဲးစီၤပၤတၢ်ဒိးစဲး, မ့ၢ်တဖျိတဂၤ, မ့ၢ်တလီၤတဲာ်တဂၤ လီၤတဲာ်တဂၤ, မ့ၢ်တလီၤတဲာ်တဂၤ လီၤတဲာ်, မတၤမၤတဖျိ. တနံၤညါအံၤကစၢ်ခရံာ်ဒိးစဲးပှၤ, မ့မ့ၢ်တခီအဝဲဒၣ်ဘၣ်မနုၤလဲၣ်, ဒ်သိးပကမ့ၢ်အတံၤသကိးအဂီၢ်န့ၣ် အဝဲဒၣ်ဘၣ်မနုၤလဲၣ်, ပှ့ၤက့ၤပှၤ, လၢပဝဲသ့ၣ်တဖၣ် ပကကဲထီၣ်တံၤသကိးဒီးအီၤ, အခီပညီန့ၣ် တနံၤညါအံၤ ပမ့ၢ်ပှၤသ့ၣ်တဖၣ် လၢဒိးန့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ် လၢပဘၣ်ထွဲဒီးအီၤန့ၣ်လီၤ. အဃိန့ၣ် လၢခံကတၢၢ်တခါလီၤ. မးသဲ 6 ဆၢဖိ 10 ပတအိးထီၣ်လၢၤဘၣ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်. အဃိန့ၣ် တနံၤတုၤပဝဲသ့ၣ်တဖၣ် ဖဲခီဖျိဘၣ်ဒူၣ်ဖိထၢဖိသ့ၣ်တဖၣ်လၢဘၣ်အိၣ်လီၤ ဂၤခီဂၤခီ ဘၣ်တုၤဝဲဒၣ်လၢ တၢ်အိၣ်လၢအယံာ်အတီၢ်သ့ၣ်တဖၣ်အံၤန့ၣ် သးတမံၤ လၢပဟံၣ်ပဃီ, မ်သုတမ့ၢ်သးဒ်တဂ့ၤ, ပကဘၣ်သူၣ်ထီၣ်က့ၤတၢ်မနုၤလဲၣ်, ခရံာ်အတၢ်အဲၣ်လၢမတၤမးလီၤဖးတန့ၢ် လၢပဟံၣ်ပဃီ, ဒီးပဝဲသ့ၣ်တဖၣ် ပကမ့ၢ်ဖိသ့ၣ်တဖၣ် လၢသူၣ်ထီၣ်ဝဲဒၣ် မူခိၣ်ကဒု လၢဟီၣ်ခိၣ်အံၤန့ၣ်လီၤ. အအံၤမ့ၢ်ဝဲဒၣ် လံာ်စီဆှံတဆၢ လၢတဟါညါအံၤ ဘၣ်ဃးဒီးစီၤယိၤသးအဝဲၢ်သ့ၣ်တဖၣ် ဟဲသံကွၢ်ဝဲဒၣ် ပဝဲသ့ၣ်တဖၣ်အပၢ်ဒိၣ်လၢၤဘၣ်. အဃိန့ၣ် တဘၣ်စံၣ်ညီၣ်ပှၤတဂ့ၤ. ဖဲန့ၣ်စီၤယိၤသးအတၢ်စံးဆၢအဖီခိၣ်န့ၣ် ပဝဲသ့ၣ်တဖၣ်တဲ ကစၢ်လၢအမၤတၢ်ဂ့ၤ ဒီးမၤတၢ်တနံၤအံၤန့ၣ် တမ့ၢ်လၢယဃိဘၣ်, မ့ၢ်လၢအဝဲတၢ်သုးတၢ်ကျဲၤအဃိန့ၣ် ပဝဲလၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢမုၢ်မဆါနံၤအတၢ်ဆီၣ်သနံးသ့ၣ်တဖၣ်အကလုာ်ကလုာ်န့ၣ် တနံၤအံၤပကမၤန့ၢ်သကိးဝဲဒၣ် လၢတၢ်ဘၣ်ကွၢ်ဆၢၣ်မဲာ်ဒံးကတၢၢ်န့ၣ် ကစၢ်ယွၤအဘျုး တစှၤလၢအဖိအလံၤနီတဂၤအဖီခိၣ်ဘၣ်. လၢတၢ်ကွၢ်ဆၢၣ်မဲာ်ဒံးအဆၢကတီၢ်န့ၣ် ကစၢ်ယွၤမ့ၢ်ဝဲဒၣ်ပာ်ဖျါထီၣ်တၢ်အဲၣ်တၢ်ကွံနီၢ်နီၢ် ခီဖျိလၢပဘၣ်ထွဲဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်, ခီဖျိလၢ ယွၤအလၤကပီၤအိၣ်ဖျါလီၤ. တၢ်သၢခါတခါဒ်မ့ၢ်ဒၣ်ဟံၣ်ဃီလီၤ. လၢပဒိၣ်ထီၣ်ဘၣ် လၢပဟဲခီဖျိဘၣ် မ့မ့ၢ်ဝဲဒၣ် ဒူၣ်ဖိထၢဖိလၢ ဘၣ်လီၤပြံလီၤပြါဘၣ်ဆၣ် လၢပစိၤဆၢကတီၢ် ဒ်သိးတၢ်ဒ်အံၤ သုတမၤအသးလၢၤတဂ့ၤအဂီၢ်န့ၣ် မ့ၢ်တၢ်တခါ လၢတဟါညါလံာ်စီဆှံ ဒုးနၢ်ပၢၢ်ပဝဲသ့ၣ်တဖၣ် လၢဟးထီၣ်ဆၢကတီၢ်နၤအံၤန့ၣ်လီၤ. အဃိန့ၣ် တၢ်လၢတၢ်ပှဲၤ လၢတနံၤညါအံၤ ပှၤကညီအဂီၢ်ဒ်တမ့ၢ်ပသူၣ်အီၤပဃုအီၤလၢဟီၣ်ခိၣ်ချၢမ့ၢ်ကဘၣ်ဘၣ်ဆၣ် မ့မ့ၢ်လၢကစၢ်ယွၤအပူၤဒီး တနံၤညါအံၤတၢ်လၢတၢ်ပှဲၤ ဒီးတၢ်ဂၢၢ်တၢ်ကျၢၤအိၣ်ဝဲဒၣ်န့ၣ်လီၤ. န့ၣ်တဟါညါအံၤမၤလိသကိးဝဲဒၣ် ကစၢ်အကလုၢ်ကထါ လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံဟးဖျိး ဒူၣ်ဖိထၢဖိလၢအိၣ်ဒီး broken family ဒီးဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးသ့ၣ်တဖၣ်အံၤအဂီၢ်န့ၣ် ကစၢ်အိၣ်ဒီးတၢ်အၢၣ်လီၤ လၢပဝဲသ့ၣ်ကိးဂၤဒဲးအဂီၢ်လီၤန့ၣ် မ့ၢ်တဟါညါအံၤ ပမၤလိဝဲဒၣ်ကစၢ်အကလုၢ်ကထါဒီးကစၢ်အတၢ်အၢၣ်လီၤလၢတဆီတလဲဘၣ်န့ၣ်လီၤ. မ်ကစၢ်ယွၤ လၢအမၤမုာ်ပှၤသ့ ဒီးမၤဂၢၢ်ထီၣ်ကျၢၤထီၣ်ပှၤသ့န့ၣ် ကပၢပှၤ ခီဖျိလၢအကလုၢ်ကထါ လၢပဒိးပၢဒိးဆှၢပသးလၢအီၤ ဒီးမ့ၢ်ပှၤသ့ၣ်တဖၣ်လၢ မၤနၢၤဃုာ်တၢ်ဒီးပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးက့ၤပသရၣ်ဒိၣ်လီၤ. အဝဲသူၣ်လီၤန့ၢ်ပှၤ ဘၣ်ဃး ဟံၣ်ဖိဃီဖိအတၢ်ရ့လိာ်မုာ်လိာ်သကိးသး ဒိၣ်ထၢလၢပှၤမၤလီၤဖး ပှၤတန့ၢ်ခီဖျိခရံာ်, ဒီးဒ်န့ၣ်အသိးန့ၣ် တၢ်ဘျုးတၢ်ဖှိၣ်လၢပဒိးန့ၢ်ဘၣ်အီၤ, ဒီးတၢ်အုၣ်က့ၤခီၣ်က့ၤလၢပှၤကညီဟ့ၣ်တသ့န့ၣ်န့ၣ်ဒီး ကစၢ်ခရံာ်ဟ့ၣ်ပှၤသ့, ဒီးဒ်န့ၣ်အသိးန့ၣ်ဒီး ခရံာ်အသကဲးပဝးန့ၣ်န့ၣ်ဒီး အိၣ်ဖျါထီၣ်ဝဲဒၣ်လၢခရံာ်အတၢ်အိၣ်ဖှိၣ် ခီဖျိလၢသူၣ်လီၤန့ၢ်ပှၤ, ခရံာ်သူၣ်လီၤန့ၢ်ပှၤအဃိန့ၣ်န့ၣ်ဒီး ပနာ်သပှၢ်ကတၢၢ်ဆၢက့ၤလၢကစၢ်ယွၤအကလုၢ်ကထါ လၢပမၤလိအတဟါညါအံၤန့ၣ် ကမူဝဲဒၣ်လၢပဝဲခရံာ်ဖိလံၤပျဲၢ်ဘီၣ် ယွၤဖိမုၣ်ဖိခွါဖိလံၤကိးဂၤဒဲးအသးကံၢ်ပူၤ လၢပကသူၣ်လီၤပသး လၢကစၢ်ခရံာ်အပူၤယိာ်ယိာ် လၢပသုတမ့ၢ်ပှၤသ့ၣ်တဖၣ်လၢ ကဒံကဒါလၢတၢ်လဲၤခီဖျိအပူၤတဂ့ၤ, ပကမူတီဒီးကစၢ်တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ယွၤကဆိၣ်ဂ့ၤက့ၤပသရၣ်ဒိၣ်, ဒီးဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ်ကိးဂၤဒဲး လၢဟဲဒီးမၤလိကစၢ်ယွၤအကလုၢ်ကထါန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပဃ့ကညးလၢ ပပုၢ်ဒ့မုၣ်သရၣ်မူလ့ အဝဲကဘါထုကဖၣ်လၢပှဲၤ လၢတၢ်ထုကဖၣ်န့ၣ်လီၤ. ပကသးဝံၣ်သကိးတၢ်ထုကဖၣ်အဆၢကတီၢ် ဒီးပပုၢ်ဒ့မုၣ်သရၣ်မုၣ်နီၢ်ကစၢ်ဒၣ်ဝဲကဘါထုကဖၣ်လၢပှဲၤ, ဒီးပကဆီၣ်ထွဲလၢဒိကနၣ်စၢ်ဧၢ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲလၢခံန့ၣ် ကဆိၣ်ဂ့ၤပျၢ်တၢ်လီၤ. ဘါထုကဖၣ်သကိး. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤလၢတၢ်ခဲလၢာ်အဖီခိၣ်န့ၣ်လီၤ. တနံၤညါအံၤစ့ၢ်ကီးန့ၣ် ကစၢ်ဟ့ၣ်ခွဲးဟ့ၣ်ယာ် ပဝဲကစၢ်အဖိမုၣ်ဖိခွါကိးဒံနီၢ်ဂၤဒဲး ခီဖျိလၢကစၢ်ယွၤဆိၣ်ဂ့ၤဒံးပမုၢ်နံၤမုၢ်သီ, ဒုးအိၣ်ဆူၣ်အိၣ်ချ့ပှၤ, ပာ်မူပှၤ လၢတၢ်အိၣ်မူတၢ်လဲၤခီဖျိ, လၢတနံၤအံၤတၢ်လဲၤခီဖျိဒၣ်လဲာ်န့ၣ် ကစၢ်စိာ်ဆှၢပှၤ လၢပတၢ်ဟးထီၣ်က့ၤလီၤတၢ်အိၣ်တၢ်ဆိးတၢ်မၤ, တၢ်ဖံးတၢ်မၤလၢဟံၣ်လၢဃီမ့ၢ်ဂ့ၤ, လၢကျဲစုကပိာ်လိၤမ့ၢ်ဂ့ၤ, လၢတၢ်ခဲလၢာ်ခဲဆ့အဖီခိၣ်, လၢပတၢ်လဲၤတၢ်က့ၤတၢ်ဖံးတၢ်မၤကိးမံၤဒဲးအဖီခိၣ် ကစၢ်ပၢပှဲၤဘၣ်ပှၤ, ဒီးကစၢ်ဆိၣ်ဂ့ၤဒံးပမုၢ်နံၤမုၢ်သီသ့ၣ်တဖၣ် ပှဲၤဒီးယွၤအတၢ်ဆိၣ်ဂ့ၤအဃိဒီး တၢ်ဘျုးဒိၣ်မးန့ၣ်လီၤ. မ်ကစၢ်အမံၤကဘၣ်တၢ်မၤလၤကပီၤအီၤ ဒီးတၢ်စံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးဒ်လၢမုၢ်လွံၢ်နံၤဟါတၢ်ဆၢကတီၢ်ဒ်သိးအံၤန့ၣ်, ပအိၣ်ဒီးတၢ်ခွဲးတၢ်ယာ်, ပအိၣ်ဒီးတၢ်သဘျ့အလၢအပှဲၤ လၢပကဟဲလၢကစၢ်အဂီၤထံး, လၢတၢ်ဆၢနၢ်ဟူကစၢ်ယွၤ အတၢ်သိၣ်လိပှၤ, အတၢ်နဲၣ်လိပှၤ အဒိၣ်ကတၢၢ်န့ၣ် ပကဒိးန့ၢ်ဘၣ်စ့ၢ်ကီး သးအတၢ်ဂံၢ်တၢ်ဘါ လၢခါဆူမဲာ်ညါ ပတၢ်အိၣ်မူ ပတၢ်လဲၤခီဖျိအပူၤအဂီၢ်န့ၣ်, ပမူထဲလၢနီၢ်ခိတၢ်ဂံၢ်တၢ်ဘါန့ၣ် တမ့ၢ်တၢ်လၢအတုၤထီၣ်ထီၣ်ဘးဘၣ်. ပတၢ်အိၣ်မူန့ၣ် ပလဲၤခီဖျိအီၤ လၢနီၢ်ခိလၢသူၣ်လၢသးအဃိန့ၣ်ဒီး, ဒ်လၢနီၢ်ခိပဆၢအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအသိး, ပဆၢလဲၤက့ၤဖံးမၤပှဲၤဒီးတၢ်ဂံၢ်တၢ်ဘါလၢလၢပှဲၤပှဲၤအသိး, လၢနီၢ်သးစ့ၢ်ကီးန့ၣ် ပကပှဲၤဒီးတၢ်ဂံၢ်တၢ်ဘါ ခီဖျိလၢကစၢ်အကလုၢ်ကထါကမ့ၢ်တၢ်လၢအမၤပှဲၤက့ၤပသူၣ်ပသး, ဒီးပကပှဲၤဒီးတၢ်ဂံၢ်တၢ်ဘါ, ဒီးပကလဲၤခီဖျိဒ်တၢ်လဲၤခီဖျိသ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ ကသ့ကန့ၢ်အဂီၢ်န့ၣ်, ပတၢ်အိၣ်ဖှိၣ် ဃုာ်ဒီးပခိၣ်ပနၢ် ပသရၣ်သမါသ့ၣ်တဖၣ် ထံၣ်ဆိတၢ် ဒီးသ့ၣ်ညါတၢ်မ့ၢ်တၢ်သ့ၣ်တဖၣ်အံၤအဃိန့ၣ်ဒီး, ဟ့ၣ်ပဝဲကိးဒံနီၢ်ဂၤဒဲး လီၤဆီဒၣ်တၢ်တၢ်အိၣ်ဖှိၣ်ဖိလံၤလၢလီၢ်ဘူးမ့ၢ်ဂ့ၤ လီၢ်ယံၤမ့ၢ်ဂ့ၤ ကိးဂၤဒဲး လၢတၢ်ဆၢကတီၢ်ဒ်သိးအံၤန့ၣ် ပကသုးဘူးပသးလၢကစၢ်ယွၤအဂီၤထံး, ဒီးဟဲဟံးန့ၢ်သကိးနီၢ်သးအတၢ်အီၣ် လၢပကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဒိၣ်တုာ်ခိၣ်ပှဲၤ ဒ်ခရံာ်ဖိတံၢ်နီၢ်တဂၤအသိးအဃိန့ၣ်ဒီး ပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. လီၤဆီဒၣ်တၢ်ဆိၣ်ဂ့ၤဘၣ် ပသရၣ်ဒိၣ်လၢတၢ်လဲၤခီဖျိ လၢတၢ်ဖံးသကိးမၤသကိးလၢတၢ်အိၣ်ဖှိၣ် လၢတၢ်သးခုကစီၣ်တၢ်ဖံးတၢ်မၤ လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်မ့ၢ်တၢ်တီ, ကစၢ်ဆိၣ်ဂ့ၤတ့ၢ်လံအီၤ, ကစၢ်သူတ့ၢ်လံအီၤ, ဒီးပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ လၢအမ့ၢ်တၢ်လၢအဝဲဟ့ၣ်ခီဟ့ၣ်နီၤတမံၤလၢ်လၢ်န့ၣ်, လၢပှၤနၢ်ဟူတၢ်ဖိသ့ၣ်တဖၣ်အဂီၢ် ကဲထီၣ်မးသးအတၢ်ဂံၢ်တၢ်ဘါ, ဒီးတၢ်အံၤန့ၣ် ပနာ်ခီဖျိမ့ၢ်ဒၣ်လၢကစၢ်ယွၤ အသးမုၢ်စီဆှံပၢပၢတၢ် ကစၢ်မၤတၢ်အဃိန့ၣ်ဒီး ပစံးဘျုးကစၢ်ယွၤ, ဒီးပဆၢဂ့ၤဆၢဝါထုကဖၣ် လၢပသရၣ်ဒိၣ်ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢတၢ်ဖံးတၢ်မၤအဒိၣ်ကတၢၢ်လၢယွၤအတၢ်ဖံးတၢ်မၤအပူၤ, ဃုာ်ဒီးသရၣ်မုၣ် ဃုာ်ဒီးဖိမုၣ်ဖိခွါ ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်ခံခီယၢ်ခီ လၢအဘၣ်ထွဲ လၢတနီၤဒုဒီးအိၣ်ဘူးအိၣ်ဝဲအသိး တနီၤဒုဒီးအိၣ်လၢတၢ်လီၢ်အယံၤ သ့ၣ်တဖၣ်စ့ၢ်ကီးအိၣ်ဝဲ, ကစၢ်ကပၢပၢဒီးဆိၣ်ဂ့ၤဘၣ်ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် မ့ၢ်တ့ၢ်လံပှၤလၢအမၤတ့ၢ်လံတၢ်သးခုကစီၣ်အတၢ်ဖံးတၢ်မၤ, ဒီးမူသကိးလဲၤသကိး လၢတၢ်သးခုကစီၣ်အပူၤအသိးန့ၣ်ဒီး ခါဆူမဲာ်ညါစ့ၢ်ကီးန့ၣ် ကစၢ်ကဆိၣ်ဂ့ၤလၢ်ဘၣ်ဒံး ပသရၣ်ဒိၣ် ဃုာ်ဒီးပှၤလၢအဘၣ်ထွဲဒီးအီၤကိးဒံနီၢ်ဂၤဒဲး, တၢ်ဆိၣ်ဂ့ၤတမံၤဃီကလီၤဘၣ် မ့ၢ်ပတၢ်ဃ့ထုကဖၣ်ဒီးမ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၢ်အလီၢ် ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဧၢ ပတၢ်လဲၤခီဖျိ လၢဟီၣ်ခိၣ်အံၤ ပမ့ၢ်ကွၢ်လီၤပတၢ်မ့ၢ်တၢ်ဒီး ပမ့ၢ်ဆိကမိၣ်လီၤက့ၤ ပတၢ်မ့ၢ်တၢ်လီၤတံၢ်လီၤဆဲးန့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. ကစၢ်အဘျုးအဖှိၣ်သ့ၣ်တဖၣ် မ့ၢ်တၢ်လၢအိၣ်လၢအိၣ်ပှဲၤ လၢပဝဲကိးဂၤဒဲးပဖီခိၣ်စ့ၢ်ကီးန့ၣ်လီၤ. ဘၣ်ဆၣ်ပဝဲတခီန့ၣ် တဘျီဘျီန့ၣ် ပနူၤက့ၣ်နၢ်က့ၣ်, ပမူဖဲပသးလဲၤဖဲပသး လၢတၢ်စံးတၢ်ကတိၤ လၢတၢ်ပာ်သူၣ်ပာ်သး လၢတၢ်ဆိကမိၣ်ဆိကမး ပမၤကမၣ်လိာ်ဘၣ်ပသး, ဒီးကဲထီၣ်စဲဃဲၤတၢ်သးတမုာ်သ့ၣ်တဖၣ်, အဝဲအံၤန့ၣ်အိၣ်စ့ၢ်ကီးဝဲဒၣ်. အဃိန့ၣ်ဒီးပၢ်သးဘိယွၤဧၢ, ဒ်နအဲၣ်တ့ၢ်ပှၤ, ဒီးဒ်နမ့ၢ်ပၢ်တဂၤလၢနၢ်ပၢၢ်ပှၤ, ထီဘိန့ၣ်ဟ့ၣ်ခွဲးဟ့ၣ်ယာ်ပှၤအသိး, လၢဟါထီၣ်ဆၢကတီၢ်နၣ်ရံၣ်အံၤ ပတၢ်နၢ်ဟူကစၢ်ယွၤအကလုၢ်ကထါ, ကစၢ်ယွၤစံးဘၣ်ပှၤ ယမ့ၢ်ယွၤလၢအမၤမုာ်က့ၤသုလီၤ. ပတၢ်လဲၤခီဖျိတဘျီဘျီန့ၣ် လၢပဂီၢ်န့ၣ်ကီဒိၣ်မး, တဘျီဘျီပတၢ်လဲၤခီဖျိန့ၣ် ပှၤသ့ၣ်ညါဒၣ်ပနီၢ်ကစၢ်ဒီးကစၢ်ယွၤလီၤ. ပှၤအဂၤဒၣ်လဲာ်န့ၣ် ပကတဲပျးအီၤန့ၣ် ပတဲအီၤတသ့တန့ၢ်န့ၣ် အိၣ်ဝဲလၢပတၢ်လဲၤခီဖျိအပူၤ, ဘၣ်ဆၣ်တဟါအံၤန့ၣ် ကစၢ်ယွၤကတိၤတၢ်ဒီးပှၤလိၤလိၤ, ကစၢ်ယွၤတဲဘၣ်ပှၤလိၤလိၤ, ယဘျုးယဖှိၣ်န့ၣ် အိၣ်လၢအိၣ်ပှဲၤလၢသုဝဲကိးဂၤဒဲးအဖီခိၣ်, ဒီးတၢ်သူၣ်တမုာ်သးတမုာ်မ့ၢ်ဂ့ၤ, တၢ်တဘၣ်လီၢ်ဘၣ်စးမ့ၢ်ဂ့ၤ, ယမ့ၢ်ယွၤလၢအမၤဃူမၤဖိးတၢ်, ယမ့ၢ်ယွၤလၢအမၤမုာ်က့ၤသုအသိးန့ၣ်ဒီး ကမ့ၢ်ပဝဲကိးဒံနီၢ်ဂၤဒဲးလၢပနၢ်ဟူတၢ် ပတၢ်န့ၢ်သါ လၢပဒိးန့ၢ်ဘၣ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤ, ဒီးလၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်, တဘျီဘျီန့ၣ်တၢ်မၤအသးဒီးပှၤ, တမ့ၢ်ယတၢ်အိၣ်ဖှိၣ်ဘၣ်, ယဟဲတမုာ် ယလဲၤတမုာ် ယမၤတမုာ်, နီၢ်နီၢ်န့ၣ်တဘၣ်မ့ၢ်ဒ်န့ၣ်ဘၣ်. ခရံာ်အတၢ်အိၣ်ဖှိၣ်န့ၣ်အိၣ်ဒၣ်တဖုလီၤ. ပဘၣ်မၤသကိးတၢ်လီၤ. ဖဲပမူသကိး, ဖဲပလဲၤသကိးအံၤန့ၣ် မ့ၢ်ဒၣ်ပတၢ်အိၣ်ဖှိၣ်, မ့ၢ်ဒၣ်ခရံာ်အတၢ်အိၣ်ဖှိၣ်လၢခရံာ်သူၣ်လီၤန့ၢ်ပှၤ, လၢပကအိၣ်ဃူအိၣ်ဖိးမၤသကိးတၢ်သးခုကစီၣ်တၢ်ဖံးတၢ်မၤ လၢယွၤအလၤကပီၤကဖျါထီၣ်အဃိန့ၣ်ဒီး ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပဝဲ နဖိမုၣ်ဖိခွါသ့ၣ်တဖၣ်, တၢ်အဒူၣ်အဆၢသ့ၣ်တဖၣ် မ်အသုတအိၣ်လၢပတၢ်မ့ၢ်တၢ်အပူၤတဂ့ၤ. ဖဲပအိၣ်ပလဲၤပက့ၤပဖံးပမၤ ဖဲပဘၣ်ထွဲဒီး ပကမၤသကိးအဂ့ၤကတၢၢ် လၢခရံာ်အတၢ်သးခုကစီၣ်, ခရံာ်အတၢ်မ့ၢ်တၢ်ကအိၣ်ဖျါထီၣ်အဂီၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်ပတၢ်အိၣ်မူ ပသ့ၣ်ညါဝဲလီၤတံၢ်လီၤဆဲးလီၤ. ပအိၣ်မူသ့ဒၣ်လၢ ယွၤအတၢ်အဲၣ်ပှၤန့ၣ်လီၤ. ကစၢ်ယွၤမ့ၢ်တအဲၣ်ပှၤန့ၣ် ပဟးဂီၤဖးယံာ်လံ. ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒၣ်လဲာ်န့ၣ် ပဆိကမိၣ်အီၤလၢတၢ်ဆိကမိၣ်အပူၤ လၢတၢ်မံမီၢ်အပူၤဒၣ်လဲာ်န့ၣ် ပဆိကမိၣ်တသ့တတုၤထီၣ်ထီၣ်ဘးဘၣ်. ဘၣ်ဆၣ်ခီဖျိထဲတမံၤ လၢကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်နၢ်ပၢၢ်ပှၤ, ကစၢ်ယွၤအတၢ်အဲၣ်တခီတၢၤအဃိန့ၣ်ဒီး ပဝဲကစၢ်အဖိမုၣ်ဖိခွါသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤလၢကစၢ်ယွၤ, ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢ ကစၢ်ယွၤဟ့ၣ်ပှၤအဖိခွါလၢအမ့ၢ်ခရံာ်အဃိဒီး ပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. နတၢ်အဲၣ်အံၤန့ၣ် ကပူၤလီၤယွၤလီၤလၢပဝဲသ့ၣ်တဖၣ်ပပူၤ, ဒီးလၢပတၢ်အိၣ်မူ ဒီးလၢပတၢ်လဲၤခီဖျိအပူၤစ့ၢ်ကီးန့ၣ် ယွၤအတၢ်အဲၣ်အံၤန့ၣ် ခီဖျိအိၣ်တ့ၢ်လံလၢပပူၤအဃိန့ၣ်ဒီး ပကဟ့ၣ်လီၤအးလီၤပနီၢ်ခိနီၢ်ကစၢ်, ပကပှဲၤဒီးတၢ်အဲၣ်လၢအကဆှီ, တၢ်အဲၣ်လၢဟ့ၣ်လိာ်သး သးအတၢ်သူၣ်မုာ်သးမုာ် သးအတၢ်ဃူတၢ်ဖိး လၢပတၢ်လဲၤခီဖျိအပူၤကသ့အဂီၢ်စ့ၢ်ကီးန့ၣ် ပၢ်ဧၢ, မၤစၢၤဘၣ်ပှၤန့ၣ်တက့ၢ်. မ့မ့ၢ်လၢပဂံၢ်ပဘါန့ၣ် ပတထီၣ်ဘးဘၣ်, ပတလၢပှဲၤဘၣ်. အဃိဒီးပဃ့ကညးနၤတဘျီဘၣ်တဘျီ လၢပတၢ်အဲၣ်ကစၢ်ယွၤကအါထီၣ်, ခီဖျိလၢတၢ်အဲၣ်အါထီၣ်အဃိန့ၣ်ဒီး ပကမူထွဲမၤထွဲဘၣ်ယွၤအတၢ်ဘၣ်သးအါထီၣ်, ဒီးပှၤကထံၣ်ယွၤအလၤကပီၤလၢပတၢ်အိၣ်မူပူၤကိးဒံနီၢ်ဂၤဒဲးအဂီၢ်န့ၣ်, နကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤ, နကလုၢ်ကထါတၢ်မ့ၢ်တၢ်တီလၢပဖးဘၣ်အီၤ, လၢပကွဲးနီၣ်ဘၣ်အီၤသ့ၣ်တဖၣ်အံၤန့ၣ် ကမ့ၢ်တၢ်လၢအမူလၢပပူၤ ဒီးကမ့ၢ်က့ၤတၢ်လၢအိၣ်ဖျါထီၣ်က့ၤလၢပသကဲးပဝးအပူၤ, ခီဖျိသးမုၣ်စီဆှံအတၢ်နဲၣ်ပှၤကသ့အဂီၢ်န့ၣ်, ဆိၣ်ဂ့ၤဘၣ်ပှၤ, ဆိၣ်ဂ့ၤဘၣ်နကလုၢ်ကထါတၢ်မ့ၢ်တၢ်တီ လၢပနၢ်ဟူအီၤ ကိးမံၤဒဲး, ကိးထံၣ်ဒဲး, ပမ့ၢ်တတိၢ်န့ၢ်အီၤ လၢလၢပှဲၤပှဲၤဘၣ်ဆၣ် ထဲတထံၣ်တဘီန့ၣ် သိၣ်လိဘၣ်ပှၤ, ဒီးပၢပၢဘၣ်ပှၤ, ဒီးလဲၤတၢ်ဒီးပှၤလၢခါဆူမဲာ်ညါပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤအလီၢ်အိၣ်အါမး, လီၤဆီဒၣ်တၢ် တနံၤညါအံၤန့ၣ် ပနၢ်ဟူဘၣ်စ့ၢ်ကီးလၢ ပပုၢ်ဒ့မုၣ်ဖီနဲၣ်ဖျါစ့ၢ် အဝဲစံၣ်လီၤဘၣ်က့ၤတၢ်ဆါဟံၣ်လံ. အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်မၤတၢ်လၢပပုၢ်တဂၤအံၤအဂီၢ်, တၢ်လဲၤခီဖျိလၢမုၢ်နၤအခါ လၢတၢ်ကွဲးတၢ်ကါ, ဒီးဆၢကတီၢ်ခဲအံၤဒုဒီး ပနၢ်ဟူဘၣ်က့ၤတၢ်ကစီၣ်လၢအမုာ် လၢအဝဲစံၣ်လီၤဘၣ်က့ၤတၢ်ဆါဟံၣ် နာ်က့ဒီး ပူၤလီၢ်ပူၤကျဲလၢကဘၣ်ဘူၣ်က့ၤဘျါက့ၤသ့ၣ်တဖၣ်, ပဃ့ကညးလၢကစၢ်ယွၤကမၤစၢၤမၤဘျါ, ဒီးကအိၣ်ဆူၣ်အိၣ်ချ့, ကလၢတၢ်မၤလိမၤဒိးမ့ၢ်ဂ့ၤ, ဒ်အမ့ၢ်ပှၤတဂၤလၢအဟ့ၣ်လီၤတ့ၢ်လံတၢ်လၢ်ဖိလၢအိၣ်ဒီးအီၤ, လၢတၢ်သူၣ်ဝံၣ်သးဆၢလၢတၢ်စံးဘျုးစံးထီၣ်ပတြၢၤမၤလၤကပီၤကစၢ်ယွၤ, ကစၢ်ယွၤကဆိၣ်ဂ့ၤဘၣ်ဒ်ပုၢ်ဒ့မုၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်အိၣ်လၢတၢ်ဆါဟံၣ်ဆါဒၢး လၢပသ့ၣ်ညါအီၤအိၣ်အသိး လၢပတသ့ၣ်ညါအီၤသ့ၣ်တဖၣ်အိၣ်ဝဲ, ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်အဃိန့ၣ်ဒီး ပှၤလၢအတ့လီၤပှၤန့ၣ် သ့ၣ်ညါပှၤဒိၣ်န့ၢ်ပသ့ၣ်ညါလီၤပသး, အဃိဒီးပၢ်ဧၢ, ပဆၢဂ့ၤဆၢဝါထုကဖၣ်လၢပဒီပုၢ်ဒီဝဲၢ် ပမိၢ်ပပၢ် ပဘူးပတံၢ် ပှၤတဂၤဘၣ်တဂၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် လၢအိၣ်လၢတၢ်ဆါဟံၣ် လၢဘၣ်ကူစါယါဘျါအသး တနီၤဒုဒီးအိၣ်လၢဟံၣ်လၢဃီ လၢတၢ်အိၣ်ကသံၣ်ကသီ တၢ်သံၣ်ခွဲးကတဲာ်ကတီၤက့ၤနီၢ်ခိ နီၢ်သးတၢ်ဂံၢ်တၢ်ဘါကလၢပှဲၤက့ၤအဂီၢ်သ့ၣ်တဖၣ် ကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤလၢကစၢ်ယွၤပၢပှဲၤပတၢ်အိၣ်မူတၢ်လဲၤခီဖျိလီၤ. လီၤဆီဒၣ်တၢ်ခဲမုၢ်ဆ့ၣ်တနံၤစ့ၢ်ကီး ပဝဲခရံာ်တၢ်အိၣ်ဖှိၣ် ပအိၣ်စ့ၢ်ကီးဒီး တၢ်ဒုၣ်တၢ်အီၣ် တၢ်ထုကဖၣ် တၢ်အးလီၤပသးလၢကစၢ်ယွၤအပူၤ အဃိဒီးခဲမုၢ်ဆ့ၣ်တနံၤ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ တၢ်ဒုၣ်တၢ်အီၣ် တၢ်ဃ့သကွံာ်ကညးအတၢ်လုၢ်အံၤန့ၣ် ပဃ့ကညးဆိလၢကစၢ်ယွၤကပၢၤပှၤ, ကစၢ်ယွၤကအိၣ်ဒီးပခိၣ်ပနၢ် ပသရၣ်သမါသ့ၣ်တဖၣ် လၢကဆှၢပှၤလၢယွၤအဂီၢ်ထံး ဃုာ်ဒီးပဝဲကစၢ်အဖိမုၣ်ဖိခွါသ့ၣ်တဖၣ် ပကသ့ဟံးန့ၢ်တၢ်ဆၢကတီၢ် ဒီးဟဲလၢကစၢ်အဂီၢ်ထံးလၢတၢ်အးလီၤက့ၤပနီၢ်ခိနီၢ်ကစၢ် လၢတၢ်အိၣ်မူအပူၤကသ့အဂီၢ်န့ၣ် ဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤလၢကဘၣ်တၢ်မၤအီၤ လၢခဲမုၢ်ဆ့ၣ် ကစၢ်မ့ၢ်ပာ်မူဒံးပှၤဒီး ပကမူမၤလၤကပီၤဘၣ်ဒံးကစၢ်ယွၤအဂီၢ်န့ၣ် ပၢ်ဧၢ, ဆိၣ်ဂ့ၤဘၣ်ပတၢ်ဆၢတၢ်ကတီၢ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် တနွံညါအံၤန့ၣ် အိၣ်စ့ၢ်ကီးဒီး ပဖိမုၣ်ဖိခွါသ့ၣ်တဖၣ်လၢဒၣ်လၢ ပခဝ့ၡၢၣ်ခိၣ်နၢ်လၢဘၣ်တၢ်ပာ်ပနီၣ်အီၤဒ်အမ့ၢ် ဖိသၣ်အမုၢ်နံၤအသိးန့ၣ်ဒီး ပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ လၢမုၢ်ဃုနံၤဟါ ပိာ်မုၣ်ကရၢတၢ်ရဲၣ်တၢ်ကျဲၤ ပဖိမုၣ်ဖိခွါသ့ၣ်တဖၣ် ကအိၣ်ဒီးတၢ်ရဲၣ်တၢ်ကျဲၤလၢအဝဲသ့ၣ်ကဟဲဒီးမၤလၤကပီၤကစၢ်ယွၤ လၢမုၢ်အိၣ်ဘှံးနံၤ ဂီၤတၢ်အုၣ်သးမ့ၢ်ဂ့ၤ, လၢမုၢ်ဆါ လၢပဖိမုၣ်ဖိခွါသ့ၣ်တဖၣ် တၢ်ဆိၣ်ဂ့ၤလၢအမ့ၢ်တၢ်သ့တၢ်လၢ်ဖိလၢအိၣ်ဒီးအီၤ ကဟ့ၣ်လီၤဘၣ်ဝဲ, ဒီးတၢ်လၢအဝဲသ့ၣ်လုၢ်ထီၣ်ဝဲခီဖျိတၢ်ဒ့တၢ်အူ တၢ်သူၣ်ဝံၣ်သးဆၢ လၢအိၣ်ကတဲာ်ကတီၤတ့ၢ်လံအသး, ဃုာ်ဒီးပသရၣ်မုၣ်မၤဝါ ဃုာ်ဒီးပပုၢ်သ့ၣ်တဖၣ် ပဖိမုၣ်ဖိခွါသ့ၣ်တဖၣ် ကိးဒံနီၢ်ဂၤဒဲး တုၤမ့ၢ်တၢ်ဆၢကတီၢ်ဘၣ်န့ၣ် အဝဲသ့ၣ်ကမၤလၤကပီၤဘၣ်ကစၢ်ယွၤ ဂ့ၤဂ့ၤဘၣ်ဘၣ် အဒိၣ်အါန့ၣ် ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ကိးဒံနီၢ်ဂၤဒဲး ကသ့ကန့ၢ်, ဃုာ်ဒီးပသရၣ်မုၣ်လၢကဟဲအိၣ်သကိးပှၤစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢတၢ်ဟးထီၣ်က့ၤလီၤ ပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်တြီမၤတံာ်တာ်အကလုာ်ကလုာ်, တုၤမ့ၢ်တၢ်ဆၢကတီၢ်ဘၣ် ပကထံၣ်လိာ်ရ့လိာ်မုာ်လိာ်ဘၣ်ပသးလၢကစၢ်ယွၤအပူၤ, ဒီးလၢမုၢ်အိၣ်ဘှံးနံၤဟါစ့ၢ်ကီး အိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ် မိၢ်ပၢ်သ့ၣ်တဖၣ် အတၢ်မၤသကိးတၢ် လၢတၢ်မၤလၤကပီၤက့ၤ ပဖိမုၣ်ဖိခွါ ဖိဒံဖိသၣ်သ့ၣ်တဖၣ်လၢအကဲပသရၣ်သမါသ့ၣ်တဖၣ်, အဝဲသ့ၣ်မ့မ့ၢ်ဒၣ်ဖိသၣ်ဘၣ်ဆၣ် မ့ၢ်ပသရၣ်သမါသ့ၣ်တဖၣ်လၢအနဲၣ်လိပှၤ အသိၣ်လိပှၤလၢပတၢ်အိၣ်မူအတၢ်မ့ၢ်တၢ်လီၤတံၢ်လီၤဆဲး လၢအကွၢ်တၢ်လၢပအိၣ်ဒီးမၤလိတၢ် ဒီးဟ့ၣ်ခီဟ့ၣ်နီၤက့ၤပှၤ, အဃိဒီးပၢ်ဧၢ, ဆိၣ်ဂ့ၤဘၣ်က့ၤ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤလၢပကဘၣ်မၤအီၤတမံၤဘၣ်တမံၤ, ကစၢ်ကအိၣ်ဒီးပှၤ, ကစၢ်ကလဲၤတၢ်ဒီးပှၤ, ကစၢ်ကပၢပၢဘၣ်ပှၤန့ၣ် မ့ၢ်ပတၢ်ဒိအါလီၤဆိစ့ၢ်ကီး, ပဖိသၣ်အမုၢ်နံၤ တၢ်ရဲၣ်တၢ်ကျဲၤလၢကဘၣ်တၢ်မၤအီၤလၢမုၢ်အိၣ်ဘှံးနံၤစ့ၢ်ကီး, တၢ်ခဲလၢာ်ခဲဆ့ကလဲၤအသးလၢအဂ့ၤအဝါ ဘၣ်လီၢ်ဘၣ်စး, ဖိဆံးလံၤဆံးကိးဂၤဒဲး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ သူၣ်ခုသးခုဘၣ်လၢ အဝဲသ့ၣ်တၢ်ဆၢကတီၢ်အံၤအဖီခိၣ်ကသ့အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးမၤစၢၤန့ၣ်တက့ၢ်. ပဒိအါလီၤဆိတၢ်ခဲလၢာ်လၢနစုပူၤန့ၣ်လီၤ. ဒိးန့ၢ်အါန့ၢ်လီၤ ပစံးဘျုးကစၢ်ယွၤဒိၣ်မး လၢဟါဒီးဆၢကတီၢ်နၣ်ရံၣ်အံၤ, ပဝဲမိၢ်ပၢ် ဒီပုၢ်ဒီဝဲၢ် ဖိမုၣ်ဖိခွါ သူၣ်ဘီၣ်သးစၢ်မ့ၢ်ဂ့ၤ ဖိဒံဖိသၣ်သ့ၣ်တဖၣ်, ပဝဲလၢပအိၣ်လၢတၢ်ဘါယွၤသရိာ်အလီၢ်, ပဝဲတနီၤဒုဒီးပအိၣ်လၢဟံၣ်လၢဃီ လၢတၢ်ဘူၣ်သကိးဘါသကိး လၢ YouTube မ့ၢ်ဂ့ၤ လၢ Facebook Live Stream မ့ၢ်ဂ့ၤ, တနီၤန့ၣ်လၢ Zoom, ပမိၢ်ပပၢ်တနီၤ ပဒီပုၢ်ဒီဝဲၢ်တနီၤဒုဒီးလၢထံဂၤကီၢ်ဂၤလၢထံလီၢ်ကီၢ်ပူၤ ဖဲအဝဲသ့ၣ်အိၣ်တၢ်ဆိးတၢ် လဲၤတၢ်က့ၤတၢ်ဖံးတၢ်မၤတၢ် ပဆၢဂ့ၤဆၢဝါထုကဖၣ်လိာ်သကိးပသးလီၤ. ကစၢ်ယွၤအမဲာ်ကလဲၤတၢ်ဒီးပှၤ, ဒီးပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢမူဒီးမၤလၤကပီၤဘၣ်ဒံးကစၢ်ယွၤလၢတၢ်အိၣ်မူတၢ်လဲၤခီဖျိခါဆူမဲာ်ညါကသ့အဂီၢ်န့ၣ်, ဆိၣ်ဂ့ၤပၢပၢၢ်ဒံးပတၢ်အိၣ်မူန့ၣ်တက့ၢ်. ပတၢ်ဃ့သကွံာ်ကညး ပတၢ်ဃ့ထုကဖၣ်သ့ၣ်တဖၣ် မ့တမ့ၢ်တၢ်လၢအထီၣ်ဘးဒီးအလၢပှဲၤ ဒ်ပတၢ်လိၣ်ဘၣ်အသိးဘၣ်ဆၣ်, ကစၢ်မ့ၢ်ကစၢ်လၢအထံၣ်တၢ်တူၢ်ကွၢ်တၢ်ဖျါ သ့ၣ်ညါတၢ်, တၢ်လၢပတဃ့ဒံးဒၣ်ကလၢာ်န့ၣ်, ကစၢ်မ့ၢ်ကစၢ်လၢအိၣ်ကတဲာ်ကတီၤသးထီဘိ လၢအတၢ်ဆိၣ်ဂ့ၤလၢအတၢ်သးကညီၤပှၤအဃိန့ၣ်ဒီး, ကတီၢ်ဒီးနၣ်ရံၣ်အံၤ ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ်ခဲလၢာ်ခဲဆ့စ့ၢ်ကီးန့ၣ်, ပဒိးပၢဒိးအးလီၤပသးဆူနၤ, ပတၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ, ပဃ့ကညးနၤ ဒီးပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်န့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးဘါထုကဖၣ်သကိး, မၤလိသကိးကစၢ်တၢ်အၢၣ်လီၤအီလီၤသ့ၣ်တဖၣ်လၢပကမူထွဲ ဒီးပှၤလၢအမၤသကိးတၢ် လၢတဟါညါအံၤတၢ်အိၣ်လၢကစၢ်အမဲာ်ညါ, တနီၤလၢတၢ်ဖီၣ် camera, တနီၤလၢဖီၣ်စဲဖီၣ်ဃာ် ရၤလီၤကစၢ်အကလုၢ်ကထါ, ဘါထုကဖၣ် ဃုာ်ဒီးပသရၣ်မုၣ်လၢပၢၤလီၢ်ဆ့ၣ်နီၤဒီးယွၤအပှၤကလုာ်လၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube, ဖိမုၣ်လၢစံၣ်လီၤဘၣ်တၢ်ဆါဟံၣ်ဂ့ၤဘၣ်ဃုာ်ဒီးသရၣ်ကလုာ်လၢတနံၤအံၤ နံၣ်အိၣ်ဖျဲၣ်ဆၢက့ၤနံၣ် 30, ဒီးဖိသ့ၣ်တဖၣ်လၢ နုာ်လီၤဝဲဒၣ် လၢတၢ်မၤလိမၤဒိးတီၢ်ကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. သးဘိဘၣ်သ့ၣ်ညါက့ၤတၢ်ရဲၣ်တၢ်ကျဲၤခဲမုၢ်ဆ့ၣ် ဂီၤခီ 5 နၣ်ရံၣ်, မ့ၢ်ဒၣ်တၢ်ဃ့ကညးကၠိ ဒီး 6 နၣ်ရံၣ်တခီသရၣ်စၣ်စံၣ်တၢ်သူၣ်ကသါဆၢ, 7 နၣ်ရံၣ်တုၤလၢ 8 နၣ်ရံၣ်သရၣ်လုၢ်ဒိၣ်က့ၤ Bible study,